တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. တၢ်မူအိၣ်ထီၣ်လၢဟီၣ်ခိၣ်ချၢဒီးတၢ်ဘၣ်သးလၢပှၤကညီတက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. တဟါညါအံၤ ပနုာ်လီၤသကိးလၢ နွံစီဆှံအတၢ်ဘူၣ်တၢ်ဘါ မ့ၢ်ဝဲဒၣ် ယဲၢ်သီတသီလီၤ. ဒီးမ့ၢ်ဝဲဒၣ် Good Friday အဃိဒီး ပစံးဘျုးကစၢ်ယွၤဒိၣ်မး လၢတနံၤညါအံၤ ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ပန့ၢ်ဘၣ်တၢ်အခွဲးအဒိၣ်ကတၢၢ် ပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီ လၢတကတီၢ်နၣ်ရံၣ်အံၤ ပကတိၤတၢ်ဒီးပှၤ ကနဲၣ်န့ၢ်ပကျဲ လၢပကလဲၤတၢ်ဆူညါအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပဆၢဂ့ၤဆၢဝါလိာ်သကိးပသး လၢဟါလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အဆိကတၢၢ် ယကဖးဒီးကစၢ်ယွၤအကလုၢ်ကထါတၢ်မ့ၢ်တၢ်တီတတီၤ မ့ၢ်ဝံၤဒီး ဘါ ပပုၢ်ဒ့မုၣ် အဲၣ်စၢ်ဘျုးမူ အဝဲဒၣ်ကဘါထုကဖၣ် ဒီးကွဲမုာ်ကစၢ်ယွၤလၢတၢ်ထုကဖၣ်အိးထီၣ်န့ၣ်လီၤ. ပှၤလၢအလၢအပှဲၤလၢကျဲန့ၣ်, ဒီးလဲၤတၢ်လၢယွၤအတၢ်သိၣ်တၢ်သီအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢအတိၢ်န့ၢ်ဖံးဃာ်အတၢ်အုၣ်အသး, ဒီးဃုယွၤလၢအသးဒီဖျၢၣ်ညါန့ၣ်, ဘၣ်ဆိၣ်ဂ့ၤဝဲလီၤ. ပပုၢ်ဒ့မုၣ် အဲၣ်စၢ်ဘျုးမူ အဝဲဒၣ်ကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ပကဃ့ဘါထုကဖၣ်ယွၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, တၢ်ဘျုးဒိၣ်မးလၢနစိာ်ဆှၢခီဖျိန့ၢ်ပှၤလၢတနံၤဘၣ်တနံၤ တသီဘၣ်တသီ ပတၢ်အိၣ်မူအဃိန့ၣ်လီၤ. တကးဒံးဘၣ် တဟါဘၣ်တဟါလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ တနွံညါအံၤဒ်မ့ၢ်နွံစီဆှံ, ဒီးတၢ်ဘူၣ်တၢ်ဘါတကတီၢ်ဘၣ်တကတီၢ် လဲၤသးဂ့ၤဘၣ်အဃိ တၢ်ဘျုးဒိၣ်မး. တဟါညါအံၤစ့ၢ်ကီး ပဒိးန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ် သီကဒီးတကတီၢ်လၢပကဘူၣ်ထီၣ်ဘါထီၣ်နၤဒ်သိးအံၤအဃိ တၢ်ဘျုးဒိၣ်မးန့ၣ်လီၤ. ကစၢ်နကဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ, တၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, တၢ်ဃ့ထုကဖၣ်သကွံၢ်ကညးမ့ၢ်ဂ့ၤ, အဒိၣ်ကတၢၢ်ကစၢ်ကလုၢ်ကထါစီဆှံလၢကသီၣ်ထီၣ်မ့ၢ်ဂ့ၤ, ကမ့ၢ်တၢ်လုၢ်လၢမူလၢထီၣ်ဘးဆူကစၢ်အိၣ်ဒီးကဟဲလီၤစိာ်န့ၢ်ပဝဲသ့ၣ်တဖၣ်လၢ တၢ်သူၣ်ခုသးခု တၢ်သူၣ်မံသးမုာ် ကန့ၢ်သ့ဝဲအဂီၢ် မၤစၢၤတက့ၢ်. ပကွဲမုာ်ဆိနၤလၢပတၢ်ဘူၣ်တၢ်ဘါတကတီၢ်အံၤ, ဆိၣ်ဂ့ၤဘၣ်စ့ၢ်ကီးစဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ဒီးဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢကဟ့ၣ်န့ၢ်တၢ်ဆၢကတီၢ် တဂၤဒီးကိးဒံနီၢ်ဂၤဒဲးမ့ၢ်ဂ့ၤ, ပှၤလၢကဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဒီးပှၤလၢကဒ်န့ၢ်ပှၤတၢ်မ့ၢ်တဂၤဒီးကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤ ကန့ၢ်ကသ့ဝဲအဂီၢ် မၤစၢၤတက့ၢ်. ပအးလီၤပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်ညါအံၤလၢကစၢ်အစုပူၤလိၤလိၤဆ့ဆ့န့ၣ်လီၤ. လၢခရံာ်မံၤဃိပဃ့နၤလီၤပၢ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်ပုၢ်ဒ့မုၣ်လၢ ဘါထုကဖၣ်ကွဲမုာ်ကစၢ်ယွၤအဃိလီၤ. ပကဖးဒိကနၣ်သကိးကစၢ်ယွၤကလုၢ်ကထါတၢ်မ့ၢ်တၢ်တီ ဒ်တဟါညါအံၤ ပသရၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါဃုထၢတ့ၢ်ဝဲအသိးန့ၣ်လီၤ. ကစၢ်အကလုၢ်ကထါအံၤ ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 19 အဆၢဖိ 16 တုၤလၢ 30 န့ၣ်လီၤ. လံာ်ယိၤဟၣ်အဆၢဒိၣ် 19 အဆၢဖိ 16 တုၤလၢ 30 န့ၣ်လီၤ. မၤသးဒ်န့ၣ်ဒီးတဘျီဃီန့ၣ်, ဒ်သိးအကဘၣ်ပျၢ်ထီအီၤလၢထူၣ်စုညါအလိၤဒီး, ဟ့ၣ်လီၤအီၤလၢအစုပူၤလီၤ. မၤသးဒ်န့ၣ်ဒီး အဝဲသ့ၣ်ဟံးန့ၢ်ယ့ၣ်ၡူးလီၤ. ဒီးအဝဲဒၣ်ဟးထီၣ် ယိးအထူၣ်စုညါဆူအလီၢ် ကိးဝဲအမံၤလၢတၢ်ခိၣ်ဃံ, လၢဧ့ၤဘြံၤအကျိာ်န့ၣ် ကိးဝဲလၢကီၢ်လၤကီၢ်သါလီၤ. ဒီးပျၢ်ထီအီၤလၢထူၣ်စုညါအလိၤဖဲန့ၣ်, ဒီးပှၤအဂၤခံဂၤဒီးအီၤ, လၢအဝဲတခီတဂၤ, ဒီးလၢအဝဲတခီတဂၤ, ဒီးယ့ၣ်ၡူးလၢအဘၢၣ်စၢၤလီၤ. ဒီးစီၤပံးလး ကွဲးစ့ၢ်ကီးလံာ်လၢအခိၣ်တီ, ဒီးစဲးထီၣ်ဝဲလၢထူၣ်စုညါအလိၤလီၤ. ဒီးအိၣ်ကွဲးအသး, ပှၤနစၤရ့းဖိယ့ၣ်ၡူး, ပှၤယူဒၤဖိအစီၤပၤလီၤ. မၤသးဒ်န့ၣ်ဒီးလံာ်ခိၣ်တီန့ၣ် ပှၤယူဒၤဖိဖးဝဲအါဂၤလီၤ. အဂ့ၢ်ဒ်အံၤ, အလီၢ်ဖဲယ့ၣ်ၡူးဘၣ်ပျၢ်ထီလၢထူၣ်စုညါအလိၤ အိၣ်ဘူးဒီးဝ့ၢ်န့ၣ်လီၤ. ဒီးအိၣ်ကွဲးအသးလၢဧ့ၤဘြံၤအကျိာ်, ဒီးဟ့လ့ၣ်အကျိာ်, ဒီးရိမ့ၤအကျိာ်လီၤ. မၤသးဒ်န့ၣ်ဒီးပှၤယူဒၤဖိအပှၤလုၢ်တၢ်အခိၣ်တဖၣ်န့ၣ် စံးဘၣ်စီၤပံးလး, ကွဲးလၢပှၤယူဒၤဖိအစီၤပၤတဂ့ၤ, မ့ၢ်လၢအစံးဝဲ, ယမ့ၢ်ပှၤယူဒၤဖိအစီၤပၤန့ၣ်တက့ၢ်. စီၤပံးလးစံးဆၢဝဲ, တၢ်လၢယကွဲးန့ၣ် ယကွဲးလံလီၤ. မၤသးဒ်န့ၣ်ဒီးတုၤပှၤသုးဖိတဖၣ် ပျၢ်ထီယ့ၣ်ၡူးလၢထူၣ်စုညါအလိၤဝံၤဒီး, ဟံးန့ၢ်အကူအသိး, ဒီးနီၤဖးဝဲလွံၢ်ပူလၢသုးဖိန့ၣ် တဂၤတပူတဂၤတပူ, ဒီးအဆ့လီၤ. မ့မ့ၢ်အဆ့န့ၣ် ထါပှီၤအသးလၢခိၣ်ပၢၢ်လၢခံဒီဘ့ၣ်ညါ, ဒီးအတိၢ်တအိၣ်ဘၣ်လီၤ. မၤသးဒ်န့ၣ်ဒီး စံးလိာ်အသး, မ်ပသုတမၤယာ်အီၤတဂ့ၤ, မ်ပဖးလၢအဂီၢ်တက့ၢ်. ဒ်သိးတၢ်ကွဲးအသးကလၢထီၣ်ပှဲၤထီၣ်လၢအစံးဝဲဒၣ်, အဝဲသ့ၣ်တဖၣ်နီၤဖးယကူယသိးလၢအကျါ, ဒီးဖးဝဲလၢယဆ့အဂီၢ်လီၤ. မၤသးဒ်န့ၣ်ဒီးတၢ်တဖၣ်န့ၣ် ပှၤသုးဖိမၤဝဲလီၤ. ဒီးအမိၢ်အဒီပုၢ်ဝဲၢ်မုၣ် စီၤကလ့းအီပၤအမါနီၢ်မၤရံ, ဒီးပှၤမၤကဒၤလ့ၤဖိနီၢ်မၤရံသ့ၣ်တဖၣ် ဆၢထၢၣ်ဝဲလၢယ့ၣ်ၡူးအထူၣ်စုညါအဃၢၤန့ၣ်လီၤ. မၤသးဒ်န့ၣ်ဒီး ယ့ၣ်ၡူးထံၣ်အမိၢ်, ဒီးအပျဲၢ်အဘီၣ်လၢအအိၣ်ဝဲအအဲၣ်ဝဲတဂၤန့ၣ် ဆၢထၢၣ်, ဒီးစံးဘၣ်အမိၢ်, ပိာ်မုၣ်ဧၢ, ကွၢ်ကွၢ်, နဖိခွါလီၤ. တုၤနုၤတစုစံးဘၣ်အပျဲၢ်အဘီၣ်, ကွၢ်ကွၢ်, နမိၢ်လီၤ. လၢအဆၢကတီၢ်န့ၣ်အလီၢ်ခံဒီး အပျဲၢ်အဘီၣ်တဂၤန့ၣ် က့ၤစိာ်အီၤဆူအအိၣ်အလီၢ်ဒၣ်ဝဲလီၤ. လၢတၢ်န့ၣ်အလီၢ်ခံဒီး ယ့ၣ်ၡူးသ့ၣ်ညါလၢအမၤဝံၤတၢ်ခဲလၢာ်ဒီး ဒ်သိးတၢ်ကွဲးအသးကလၢထီၣ်ပှဲၤထီၣ်ဒီးစံးဝဲဒၣ်, တၢ်သူယသးလၢထံလီၤ. ဒီးသပၢၤပှဲၤထီၣ်ဒီး တၢ်ဆံၣ်ထံအိၣ်ဝဲဖဲန့ၣ်, ဒီးပှၤဆူၣ်စီၣ်ကုၤပီၣ်လဲၣ်တလိၤလၢတၢ်ဆံၣ်အထံန့ၣ်, ဒီးစဲထီၣ်ဝဲလၢသ့ၣ်အ့စိး, ဒီးယူၢ်ထီၣ်ဝဲဆူအထးခိၣ်လီၤ. မၤသးဒ်န့ၣ်ဒီး တုၤယ့ၣ်ၡူးဒိးန့ၢ်တၢ်ဆံၣ်အထံဒီးစံးဝဲဒၣ်, တၢ်လၢထီၣ်ပှဲၤထီၣ်လံ, ဒီးဖျးလီၤအခိၣ်, ဒီးဟ့ၣ်လီၤကွံာ်အသးလီၤ. ကစၢ်ကဆိၣ်ဂ့ၤက့ၤ ကလုၢ်ကထါတၢ်မ့ၢ်တၢ်တီစီဆှံန့ၣ်တက့ၢ်. လၢတၢ်သဂၢၢ်ယွၤအကလုၢ်ကထါတၢ်ကစီၣ်အဂီၢ်န့ၣ်ဒီး, ပဝဲကိးဒံနီၢ်ဂၤဒဲး ပကသးဝံၣ်သကိးထါအသီ 339 ထါအသီ, နီၣ်ဂံၢ် 339, ယဘၣ်တူၢ်တၢ်ဖှီၣ်, ယဘၣ်တူၢ်တၢ်ဖှီၣ် 339, အဝဲဒၣ်သၢဆၢ ပကသးဝံၣ်သကိးကိးဆၢဒဲးလၢသးတဖျၢၣ်ဃီ ကိးဒံနီၢ်ဂၤဒဲးန့ၣ်တက့ၢ်. ထါအသီ နီၣ်ဂံၢ် 339, ယဘၣ်တူၢ်တၢ်ဖှီၣ်. ပှၤတူၢ်တၢ်ဖှီၣ်ထဲယ့ၣ်ၡူးဧါ, ပှၤဂၤပူၤဖျဲးဒ်လဲၣ်, တၢ်ဖှီၣ်လီၤဘၣ် ပှၤကိးအဂၤ, တၢ်ဖှီၣ်ယတူၢ်ဘၣ်ယဲ ပှၤတူၢ်မုၢ်ခိၣ် အိၣ်မုာ်မးလဲၣ်, တဘျီ သူၣ်အုးသးအုး, ခဲအံၤသ့ၣ်ညါ ယ့ၣ်ၡူးတၢ်အဲၣ် လၢပှဲၤဒီးတၢ်သးခု တၢ်ဖှီၣ်အလီၢ်ဘၣ်ယၤ ယတူၢ် တုၤယ့ၣ်ၡူးကိးက့ၤယၤ ဒီးဟ့ၣ်ယၤခိၣ် ပလုၢ်တၢ်မုာ် တၢ်လီၢ်ဘၣ်ယၤလၢတၢ် တၢ်ဘျုးဒိၣ်မးန့ၣ်လီၤ. တဟါညါအံၤပသးခု ဒီးစံးဘျုးကစၢ်ယွၤဒိၣ်မး လၢပအိၣ်ဒီး ပတံၤသရၣ်လၢအမ့ၢ်ဝဲဒၣ် Bishop John Wilmy လၢအမ့ၢ်ဝဲဒၣ်ပ တောင်ငူ သာသနာပိုင်နယ် ဘုန်းတော်ကြီး အဝဲဒၣ်က့ၤခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီအဃိဒီး တၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ် ပဟ့ၣ်လီၤအးလီၤက့ၤ လၢလၢပှဲၤပှဲၤ လၢပ ပံၣ်ၡီအစုပူၤ လၢအဝဲဒၣ် က့ၤခီဟ့ၣ်နီၤအိၣ်သကိး လုၢ်အီၣ်လုၢ်အီပှၤလၢယွၤအကလုၢ်ကထါ တၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အဆိစံးဘျုးကစၢ်ယွၤ လၢ ဒိးန့ၢ်ဘၣ်တၢ်ခွဲးတၢ်ယာ် တဟါညါအံၤ လၢဟဲဘူးသကိးဘါသကိးတၢ်ဒီး ပသရၣ်ဒိၣ် အဲၣ်လီၤလၢ်ဒီး အတၢ်အိၣ်ဖှိၣ်သ့ၣ်တဖၣ်, ဒီးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လၢတၢ်ဟ့ၣ်ဂံၢ်ဟ့ၣ်ဘါအဃိ စံးဘျုးကစၢ်ယွၤအဆိန့ၣ်လီၤ. ဒီးတနံၤညါအံၤမ့ၢ်ဝဲဒၣ် ပကိးအီၤလၢမူယဲၢ်န့ၣ်ဒိၣ် လၢပဝဲ Anglican တၢ်အိၣ်ဖှိၣ်မ့ၢ် ပကိးအီၤလၢမူယဲၢ်န့ၣ်ဒိၣ် Good Friday သောကြာကြီးနေ့ပေါ့ ပကိးဒ်န့ၣ် ဒီးလၢမုၢ်ဂီၤန့ၣ် ပအိၣ်ဒီး ပကိးအီၤလၢ Anti Communion တၢ်ရ့လိာ်စီဆှံ ဘၣ်ဆၣ်ဒီးကိးဒီးစပံးထံတပာ်ဘၣ်, မ့ၢ်ဒၣ်တၢ်ရ့လိာ်စီဆှံအတၢ်ဘၣ်, ဝံၤဒီး 9 နၣ်ရံၣ်တုၤလၢ 12 နၣ်ရံၣ် ပအိၣ်ဒီး ထူၣ်စုညါအတၢ်လဲၤကျဲ ကားတိုင်ခရီးစဉ် Station of the Cross ဝံၤဒီး 1 နၣ်ရံၣ်တုၤလၢ 4 နၣ်ရံၣ် ပအိၣ်ဒီး 3 နၣ်ရံၣ်တၢ်ဘါ တၢ်ဒိကနၣ်ဒီးဟံးန့ၢ်သးဂံၢ်ဘါလၢကစၢ်ယ့ၣ်ၡူးခရံာ်အတၢ်ကတိၤလၢခံကတၢၢ်နွံဘျီန့ၣ် 3 နာရီဝတ် ခရစ်တော်ရဲ့စကားတော်ခုနစ်ခွန်း ခွန်အားယူခြင်း အစီအစဉ်ဖြစ်ပါတယ်။ အဃိသတးဒီး ဖဲသရၣ်ကိးယၤအခါဒီး ယဆိကမိၣ်လၢယမၤတချုးဘၣ်မး ဘၣ်ဆၣ်ဒီးသရၣ်တဲလၢ 5 နၣ်ရံၣ် ဒီးမ့ၢ်စ့ 5 နၣ်ရံၣ်ဒုးယမၤချုးကစရီမးနီၤ, ဒီးယသးခုစ့ၢ်ကီးလၢ မ့ၢ်လၢမုၢ်ယဲၢ်န့ၣ်ဒိၣ် ဒီးဒိးန့ၢ်ဘၣ်တၢ်ခွဲးတၢ်ယာ်လၢ ဟဲဘါသကိးတၢ်ဖဲအံၤ, အဃိသတးဒီး စံးဘျုးစံးဖှိၣ်ကစၢ်ယွၤဒီး စံးဘျုးစံးဖှိၣ်သရၣ် အဲၣ်လီၤလၢ်ဖးဒိၣ်န့ၣ်လီၤ. ယအဲၣ်ဒိးတဲလၢပှၤကညီကျိာ်အါယၤပာ်ယၤ ဘၣ်ဆၣ်ဒီး မၤတဘၣ်အါဘၣ်မးနီၤ, ပဝဲပမ့ၢ်ဘှဲဒီး ပမၤစရီအကျိာ်တဘၣ်အါဘၣ်, ဒီးယကတဲလၢပယီၤအကျိာ်နီၤ, မ့ၢ်ဝံသးစူၤနီၤ, ယကတဲလၢပယီၤအကျိာ်လီၤ. တနံၤတဘျီန့ၣ် ပတၢ်အိၣ်ဖှိၣ်န့ၣ်အိၣ်ဒီး ပကိးလၢလ့တၢ်ကတီၢ်, ဝၤတွင်းပေါ့ လင်းတူဝါ လ့တၢ်ကတီၢ်, အဝဲအသီ 40, မ့ၢ်ကွၢ်ကဒါဒ်က့ၤ ဒီတနံၤညါအိၣ်ဝဲ 365 သီမးနီၤ, အသီ 40 အခီပညီန့ၣ် မ့ၢ်ဝဲဒၣ် ဆံဆဲၣ်ဖုတဖု တနံၤတဘျီမးနီၤ, ဆံဆဲၣ်ဖုတဖု, ပဟံးန့ၢ်တၢ်ဆၢတၢ်ကတီၢ်လၢ ပကအးလီၤပသးဆူကစၢ်ယွၤစုပူၤမးနီၤ, ဘုရားသခင်ကို ပိုပြီးတော့ နီးကပ်စွာ အသက်ရှင်ဖို့အတွက်ပေါ့နော်, ဒီ တစ်နှစ်ကို တစ်ကြိမ် ဝါတွင်း ရက်ပေါင်း 40 ကျွန်တော်တို့ စောင့်ရှောက်ပါတယ်. ပစးထီၣ်ဝဲလၢ ပကိးလၢ Ash Wednesday ပယီၤကလုာ် ပျၢ်ဗုဒ္ဓဟူးနေ့, ပဝဲပှၤကညီပကိးလၢ ဖးဆါအမုၢ်နံၤ, ပအိၣ်ဒီးတၢ်ဘူၣ်တၢ်ဘါ, ဒီးပဖုပခိၣ်ဖဲမး လၢဖးဆါမးနီၤ, ပျၢ်လူဘၣ်ဒီး ဖဲပဖုအခါန့ၣ် သရၣ်တဲဝဲလၢ သ့ၣ်ညါလၢနမ့ၢ်ပှၤတၢ်ဒဲးဘးဖိ ဒီးဘှီလီၤက့ၤနသးတက့ၢ်. သ့ၣ်ညါလၢနမ့ၢ်ပှၤတၢ်ဒဲးဘးဖိ ဒီးဘှီလီၤက့ၤနသးတက့ၢ်. သ့ၣ်ညါလၢနမ့ၢ်ဟီၣ်ခိၣ်ကမူၣ် ဒီးနဘၣ်က့ၤကဒါက့ၤဆူဟီၣ်ခိၣ် ဆိုပြီးတော့ ဒီလိုပြောတာပေါ့နော်။ မြေမှုန့်ကလာတယ် မြေမှုန့်ကိုပြန်မယ်။ အပြစ်သားဖြစ်ကြောင်း သတိရပြီးတော့ နောင်တရပါ ဆိုပြီးတော့ ကားတိုင်တံဆိပ် ခတ်ပေးပါတယ်။ ဒါ ဝါတွင်းပထမရက်ပေါ့နော်။ ဆိုတော့ ပကိးလၢလ့တၢ်ဆၢကတီၢ် အသီ 40 ပအိၣ်ဒီးတၢ်ဒုၣ်တၢ်အီၣ်တၢ်အီ, ဒီးတၢ်ဘူၣ်တၢ်ဘါ, တၢ် ပဂုာ်ကျဲးစၢးလၢပကမၤတၢ်အဂ့ၢ်မ့ၢ်နီၤ, အသီ 40 စးထီၣ်လၢဖးဆါအမုၢ်နံၤတုၤလၢ Easter အသီ 40 စမူယဲၢ်န့ၣ်ဒိၣ်န့ၢ်မ့ၢ်ဝဲဒၣ် ပတဲအီၤလၢတၢ်ကါဒိၣ်အရ့ဒိၣ်လၢ ပတၢ်အိၣ်ဖှိၣ်အ calendar ပေါ့နော်, ကျွန်တော်ခေါ်တာတော့ အသင်းတော်ပြက္ခဒိန်မှာ အင်မတန်အရေးကြီးတဲ့ နေ့တစ်နေ့ ဖြစ်ပါတယ်လို့ ဒါသောကြာကြီးနေ့ဖြစ်ပါတယ်။ သခင်ခရစ်တော် ဝေဒနာခံရသောနေ့ဖြစ်ပါတယ်။ ပြီးတဲ့အခါမှာ ခုနပြောတဲ့ နွံစီဆှံပေါ့နော်။ ကျွန်တော်ခေါ်တာ Palm Sunday လၢပယီၤအကျိာ်ပကိးလၢ အောင်ပန်း တနင်္ဂနွေနေ့ပေါ့နော်။ လၢပှၤကညီပကိးလၢ စီၤပလိာ်အမုၢ်နံၤပေါ့နော်။ ဒါတော့ Anglican အခီအဂီၢ်ပေါ့နော်။ စီၤပလိာ်အမုၢ်နံၤ စးထီၣ်ဖဲန့ၣ် မ့ၢ်ဝဲဒၣ် Holy Week ပေါ့နော်။ နွံစီဆှံ ဒီး သောကြာကြီးနေ့ကတော့ ဒါ တကယ့်ကိုအရေးပါတဲ့နေ့ဖြစ်ပါတယ်။ သခင်ခရစ်တော် ကားတိုင်ပေါ်မှာ အသေခံသောနေ့ ဖြစ်သည့်အတွက်ပေါ့နော် ကျွန်တော်တို့ အထူးအမြတ်ထားပြီးတော့ စောင့်ရှောက်ပါတယ်လို့။ ဆိုတော့ ဒီနေ့ကတော့ သောကြာကြီးနေ့ဖြစ်သည့်အတွက် အရှင်ခရစ်တော် ကားတိုင်ပေါ်မှာ အသေခံသောနေ့ဖြစ်သည့်အတွက်ပေါ့နော် ကားတိုင်အကြောင်းကို အဓိကထားပြီးတော့ ဝေမျှသွားဖို့ ပြင်ဆင်ထားပါတယ်လို့။ ချစ်ခြင်းမေတ္တာ ဒုက္ခဝေဒနာ အောင်မြင်ခြင်းရှိတဲ့နေရာကတော့ ကားတိုင်ပဲဖြစ်ပါတယ်။ ထူၣ်စုညါန့ၣ်မ့ၢ်ဝဲဒၣ်လၢ တၢ်အဲၣ်တၢ်ကွံ တၢ်နးတၢ်ဖှီၣ် ဒီးတၢ်မၤနၢၤတၢ်အလီၢ်န့ၣ်လီၤ. ကားတိုင်ရဲ့သဘောသဘာဝပေါ့နော်။ ချစ်ခြင်းမေတ္တာလည်းရှိတယ်၊ ဒုက္ခဝေဒနာလည်းရှိတယ်၊ အောင်မြင်ခြင်းလည်းပဲရှိပါတယ်။ ဆိုတော့ ဒီသောကြာကြီးနေ့ Good Friday မှာ ကျွန်တော်တို့ ခရစ်ယာန်တွေရဲ့ အသင်းတော်ပြက္ခဒိန်ခေါ်တာပေါ့နော်။ အသင်းတော်ပြက္ခဒိန် အများဖြင့် စု December မှာ ဒီဝန်းကျင်မှာစပါတယ်။ ကျွန်တော်တို့ရဲ့ အသင်းတော်နှစ်သစ်ပေါ့နော်။ ပြက္ခဒိန်က ဒီစု December မှာ အနားမှာစပါတယ်ပေါ့နော်။ ဆိုတော့ ဒီအသင်းတော်ပြက္ခဒိန်လေးနဲ့ စောင့်ရှောက်ကြပါတယ်။ ဒါနေ့ထူးနေ့မြတ်တစ်နေ့ဖြစ်ပါတယ်။ သခင်ခရစ်တော်ရဲ့ ဝေဒနာခံရခြင်းနဲ့ ကားတိုင်ပေါ်မှာ အသေခံခြင်းကို သတိရသောနေ့ဖြစ်ပါတယ်။ နာကျင်မှုတွေ၊ ဝမ်းနည်းကြေကွဲမှုတွေနဲ့ ပြည့်ဝတဲ့နေ့တစ်နေ့ဖြစ်ပါတယ်။ တစ်ဖက်ကလည်းပဲ ကြီးမားတဲ့ချစ်ခြင်းမေတ္တာနဲ့ ပြည့်ဝတဲ့နေ့တစ်နေ့လည်းဖြစ်ပါတယ်။ ဆိုတော့ ဒီနေ့သောကြာကြီးနေ့မှာ ဝမ်းနည်းကြေကွဲခြင်း ငိုကြွေးမြည်တမ်းဖို့အတွက် ဒီဘုရားကျောင်းမှာ ကျွန်တော်တို့ ရောက်နေကြတာပဲ မဟုတ်ပါဘူး။ ကားတိုင်အကြောင်းကို ကျွန်တော်တို့ ဆင်ခြင်ခွန်အားယူဖို့ဖြစ်ပါတယ်။ ကားတိုင် ဒီနေ့အဖြစ် သခင်ခရစ်တော် ကားတိုင်တင်ခြင်းခံရခြင်းသည် ဒါအဆုံးမဟုတ်ပါဘူး။ အောင်မြင်ခြင်းရဲ့အစဖြစ်ပါတယ်။ ဆိုတော့ ဒီသောကြာကြီးနေ့မှာ သခင်ခရစ်တော် ကားတင်ခံရခြင်းသည် ကားတိုင်သည် အဆုံးမဟုတ်ဘူး။ အောင်မြင်ခြင်းရဲ့အစဖြစ်ပါတယ်။ ဆိုတော့ နံပါတ် 1 အနေနဲ့ ကားတိုင်က ဘုရားသခင်ရဲ့ နက်နဲသောချစ်ခြင်းမေတ္တာကို ဖော်ပြပါတယ်။ ထူၣ်စုညါန့ၣ် ပာ်ဖျါဝဲ ကစၢ်ယွၤအတၢ်အဲၣ်တၢ်ကွံန့ၣ်လီၤ. ဘာဖြစ်လဲဆိုရင် ယောဟန်အခန်းကြီး 3:16 မှာ တစ်ပါးတည်းသောသားကို စွန့်သည့်တိုင်အောင် ဘုရားသခင်က ကျွန်တော်တို့လူသားတွေကို ချစ်ပါတယ်။ လူသားတွေက အတင်းအကျပ်လုပ်လို့ သခင်ခရစ်တော်က ကားတင်ခံတာ မဟုတ်ပါဘူး။ ကျွန်တော်တို့ကို ချစ်အားကြီးလွန်းလို့ ကားတင်ခံခြင်းပဲ ဖြစ်ပါတယ်။ စဉ်းစားဆင်ခြင်ကြည့်ပါ။ ကျွန်တော်တို့တွေ အပြစ်သားတွေ ဖြစ်ပါတယ်။ အပြစ်ကြောင့် ကျရှုံးနေသူများ ဖြစ်နေပေမဲ့ ကျွန်တော်တို့အတွက် အသေခံဖို့ သခင်ခရစ်တော် ရွေးချယ်ခဲ့ပါတယ်။ ဆိုတော့ ဘုရားသခင်ရဲ့ ဒီချစ်ခြင်းမေတ္တာက အကန့်အသတ်ရှိတဲ့ ကျွန်တော်တို့ လူဉာဏ်နဲ့ ဘယ်လိုမှ နားမလည်နိုင်ပါဘူး။ ဘုရားသခင်ရဲ့ ချစ်ခြင်းမေတ္တာ အင်မတန်ကြီးမားလှပါတယ်။ အင်မတန်နက်နဲလှပါတယ်။ ဆိုတော့ ကားတိုင်ကို တွေ့တာနဲ့ပဲ ဘုရားသခင်ရဲ့ ချစ်ခြင်းမေတ္တာ အင်မတန်ကြီးမားပါတယ်။ အင်မတန်နက်နဲပါတယ်ဆိုတာကို ကျွန်တော်တို့ ခံစားနားလည်ပါတယ်။ ကားတိုင်ကလည်းပဲ ကျွန်တော်တို့ကို ဖော်ပြနေပါတယ်။ ဒုတိယချက်ကတော့ ကားတိုင်က ဒုက္ခဝေဒနာ ခံစားရာနေရာ ဖြစ်ပါတယ်။ အခုနကတော့ ဘုရားရဲ့မေတ္တာ ဖော်ပြသောအရာ ဖြစ်ပါတယ်။ ဒုတိယကတော့ ဒုက္ခဝေဒနာ ခံစားဖို့နေရာ ဖြစ်ပါတယ်။ ဟေရှာယ အခန်းကြီး 53 အငယ် 3 မှ 12 မှာ မထီမဲ့မြင်ပြုခြင်းကို ခံ၍ လူတို့တွင် အယုတ်ဆုံးဖြစ်၏။ ငြိုငြင်သောသူ၊ နာကြည်းခြင်းဝေဒနာနှင့် ကျွမ်းဝင်သောသူဖြစ်၏။ သူတစ်ပါးမျက်နှာလွှဲခြင်း ခံသောသူကဲ့သို့ဖြစ်၏။ မထီမဲ့မြင်ပြုခြင်းကို ခံရ၏လို့ သခင်ခရစ်တော်ကို ကြိုတင်ပြီးတော့ ဖော်ပြထားတာ ကျွန်တော်တို့ တွေ့ရပါတယ်။ ဟုတ်ပါတယ်။ ဒီနေ့ သောကြာကြီးနေ့မှာ သခင်ခရစ်တော်ကို ရိုက်နှက်ကြပါတယ်။ လှောင်ပြောင်ကြပါတယ်။ ဒါတောင်မှ မကျေနပ်သေးဘူး။ ကားတင်သတ်ခဲ့ကြပါတယ်။ ကိုယ်တော်အပြစ်ကြောင့် မဟုတ်ပါဘူး။ ကျွန်တော်တို့အပြစ်ကြောင့် သူခံရတာ ဖြစ်ပါတယ်။ ကျွန်တော်တို့ခံထိုက်သောအပြစ်ကို သခင်ခရစ်တော်က ကိုယ်စားခံယူခဲ့ခြင်းပဲ ဖြစ်ပါတယ်။ ဒါကြောင့် ကားတိုင်တော်ကို ကျွန်တော်တို့ မျှော်ကြည့်တိုင်း မျှော်ကြည့်တိုင်း ကျွန်တော်တို့လုပ်ခဲ့သောအပြစ်ရဲ့အဖို့အခါ ဘယ်လောက်ကြီးမားသလဲဆိုတာ မှန်းဆလို့ရပါတယ်။ ဒီလောက်ကြီးမားတဲ့အဖို့အခါကို သခင်ခရစ်တော် ဘယ်လိုပေးဆပ်ခဲ့သလဲဆိုတာ ဒီနေ့က ကျွန်တော်တို့ ပိုပြီးတော့ ထင်ရှားစွာ မြင်တွေ့နိုင်ပါတယ်။ ကားတိုင်ကို ထမ်းရတယ်။ အရိုက်ခံရတယ်။ လဲကျတယ်။ လှောင်ပြောင်ခြင်းခံရတယ်။ ကရဏီကုန်းရောက်တဲ့အခါမှာ ခြေလက်သံမှုန့်နဲ့ ရိုက်ခံရတယ်။ ကားတင်ခံခဲ့ရပါတယ်။ ဆို ကားတိုင်ဆိုတာ ဝေဒနာခံစားနေရ ဖြစ်ပါတယ်။ သခင်ခရစ်တော်က ကျွန်တော်တို့အတွက် ဘယ်လောက်ဝေဒနာ ပေးဆပ်ခဲ့ရသလဲဆိုတာ ကျွန်တော်တို့ တွေ့နိုင်ပါတယ်။ ဆို တတိယအချက်ကတော့ ကားတိုင်က ခွင့်လွှတ်ခြင်းနေရာ ဖြစ်ပါတယ်။ မေတ္တာ ဒုက္ခဝေဒနာ ခွင့်လွှတ်ခြင်းနေရာ ဖြစ်ပါတယ်။ ဆို ကားတင်ခံတဲ့သူတွေက သခင်ယေရှု နောက်ဆုံးပြောခဲ့တဲ့စကားကတော့ သူတို့မသိလို့ လုပ်မိတဲ့အရာအတွက် ခွင့်လွှတ်ပါ ဖြစ်ပါတယ်။ လုကာ ခန်းကြီး 23 ငယ် 34 မှာ ဆို ဒုက္ခဝေဒနာ ပြင်းပြစွာ ခံနေတဲ့အချိန်မှာပင်လျှင် သခင်ခွင့်လွှတ်ဖို့အတွက်လည်းပဲ သူဆုတောင်းပေးခဲ့တာ ကျွန်တော်တို့ တွေ့ရပါတယ်။ ဆို သူ့ကို နှိပ်စက်ညှဉ်းပန်းသောသူများ၊ ကားတင်သောသူများအတွက်သာ ဆုတောင်းပေးတာ မဟုတ်ပါဘူး။ ဒီနေ့အထိ ကျွန်တော်တို့ တစ်ယောက်စီအတွက် ခွင့်လွှတ်ခြင်းရဖို့ သခင်ခရစ်တော်က ဆုတောင်းပေးနေပါတယ်။ ကျွန်တော်တို့ ဘယ်လောက် မှားခဲ့သလဲ၊ ဘာတွေလုပ်ခဲ့သလဲ အဓိက မဟုတ်ပါဘူး။ ကားတိုင်ခြေရင်းမှာ သခင်ခရစ်တော်ရဲ့ ခွင့်လွှတ်ခြင်းက ကျွန်တော်တို့အတွက် ရှိနေပါတယ်။ ဆိုတော့ ကျွန်တော်တို့ဘက်က ဘယ်လောက်ပဲ အပြစ်လုပ်မိသော်လည်းပဲ ကားတိုင်တော်သည် ခွင့်လွှတ်ခြင်းရဲ့ သင်္ကေတ ဖြစ်ပါတယ်။ ဒီနေ့အဖြစ် ကားတိုင်ကို မျှော်ကြည့်ရင် သခင်ခရစ်တော်သည် ကျွန်တော်တို့ကို ခွင့်လွှတ်ခြင်း ပေးပါတယ်။ ခမည်းတော် ခွင့်လွှတ်ဖို့အတွက်လည်းပဲ သူဆုတောင်းပေးနေပါတယ်။ နောက်တစ်ချက်ကတော့ ကားတိုင်က အောင်မြင်ခြင်းရဲ့နေရာ ဖြစ်ပါတယ်။ ယောဟန် အခန်းကြီး 19 ငယ် 30 မှာ သခင်ယေရှုက အမှုပြီးပြီလို့ အောင်မြင်စွာ ကြွေးကြော်ခဲ့ပါတယ်။ ငါအလုပ်ပြီးပြီလို့ သူပြောတာ မဟုတ်ဘူး။ အလုပ်ပြီးပြီလို့ ပြောတာ။ ဒီနေရာမှာ ခွဲခြားဖို့ လိုပါတယ်။ သူအလုပ်ပြီးတာ မဟုတ်ဘူး။ ခမည်းတော်က ပေးအပ်ထားသောအလုပ်ကို သူပြီးအောင် လုပ်သွားပြီ ဖြစ်သည့်အတွက် အောင်မြင်စွာ ကြွေးကြော်ခြင်း ဖြစ်ပါတယ်။ အမှုပြီးပြီ။ သူတစ်ယောက်တည်းရဲ့အလုပ်ကို သူပြောတာ မဟုတ်ဘူး။ တစ်လောကလုံးနဲ့ဆိုင်တဲ့ ကယ်တင်ခြင်းအလုပ်ကို သူပြောတာ ဖြစ်ပါတယ်။ ကယ်တင်ခြင်းအလုပ် ပြီးမြောက်ပြီလို့ ဆိုလိုခြင်းပဲ ဖြစ်ပါတယ်။ အဖို့အခါ သခင်ခရစ်တော် ပေးခဲ့ပါတယ်။ အပြစ်နဲ့သေခြင်းကိုလည်းပဲ အနိုင်ယူခဲ့ပါတယ်။ သောကြာခြင်းနေ့ကတော့ တကယ်ပဲ မှောင်မိုက်ခဲ့ပါတယ်။ တကယ်ပဲ ဝမ်းနည်းပူဆွေးစရာ ကောင်းခဲ့ပါတယ်။ ဒါပေမဲ့ Easter လို့ခေါ်တဲ့ သခင်ယေရှု ရှင်ပြန်ထမြောက်ခြင်းနေ့ဆိုတာ မကြာမီ လာပါလိမ့်မယ်။ မနက်ဖြန် သဘက်ခါဆိုရင် ရှင်ပြန်ထမြောက်ခြင်းနေ့ ရောက်လာပြီ။ ကားတိုင်က သခင်ယေရှုကို သိပ်ထားတဲ့ဂူကို လွတ်လဟာ ဖြစ်စေခဲ့ပါတယ်။ ရှင်ပြန်ထမြောက်ခြင်း သခင်ခရစ်တော် ပိုင်ဆိုင်သွားပါတယ်။ ဒါကြောင့် ကားတိုင်တော်အားဖြင့်သာလျှင် အောင်မြင်ခြင်းကို ရရှိနိုင်ပါတယ်။ ဆိုတော့ ဒီနေ့ သောကြာခြင်းနေ့မှာ ဝမ်းနည်းစရာ၊ စိတ်ပျက်စရာ၊ ဒုက္ခဝေဒနာနဲ့ ပြည့်နေသော်လည်းပဲ မကြာမီ အောင်မြင်ခြင်းတည်းဟူသော ရှင်ပြန်ထမြောက်ခြင်းကို ကျွန်တော်တို့ တွေ့ရှိမှာဖြစ်ပါတယ်၊ ရရှိမှာဖြစ်ပါတယ်။ ဒါကြောင့် ရက်ပေါင်း 40 ဝါတွင်းမှာ ကျွန်တော်တို့ အားထုတ်စောင့်ရှောက်တဲ့အခါမှာ ရှင်ပြန်ထမြောက်ခြင်းနေ့မှာ ကျွန်တော်တို့က စိတ်သစ်လူသစ်ဘဝသစ်တာသစ်နဲ့ ရှင်ပြန်ထမြောက်ဖို့ဖြစ်ပါတယ်။ ဒါကြောင့် ဒါဆိုရင် သောကြာကြီးနေ့တိုင်းမှာ ကားတိုင်အကြောင်းကို ကျွန်တော်တို့ ဆင်ခြင်ခွန်အားယူတဲ့အခါမှာ ဒီကားတိုင်ပေါ့ ဘယ်လိုမြင်ပါသလဲ၊ ဘယ်လိုနားလည်ပါသလဲပေါ့နော်။ ကျွန်တော်တို့ဆွဲတာပဲ သုံးတာပဲလား။ ဘယ်လိုမြင်သလဲ၊ ဘယ်လိုနားလည်သလဲ။ ဒီနေ့ သောကြာကြီးနေ့မှာ ကျွန်တော်တို့အထူးစဉ်းစားဖို့အချိန်ဖြစ်ပါတယ်။ ကားတိုင်အကြောင်းပေါ့နော်။ ဘယ်လိုမြင်လဲ၊ ဘယ်လိုနားလည်သလဲ။ သခင်ခရစ်တော်ရဲ့ချစ်ခြင်းမေတ္တာကိုသတိရပါ။ သဘော ကားတိုင်ကိုတွေ့ပြီဆိုရင် သခင်ခရစ်တော်ရဲ့ချစ်ခြင်းမေတ္တာကိုသတိရပါ။ ကားတိုင်ကိုမျှော်ကြည့်ပြီဆိုရင် အပြစ်အတွက်နောင်တရပါ၊ ဝန်ချတောင်းပန်ပါ။ ကားတိုင်ကိုတွေ့ပြီဆိုရင် ဘုရားသခင်ထံမှခွင့်လွှတ်ခြင်းကိုရယူပါ။ သခင်ခရစ်တော်သည်ခွင့်လွှတ်ဖို့အတွက်ဆုတောင်းပေးပါတယ်။ ဒါကြောင့်ခွင့်လွှတ်ခြင်းကိုရယူပါ။ ကားတိုင်ကိုမြင်တွေ့တဲ့အခါမှာ အောင်မြင်ခြင်းအသက်တာအတွက်ဝမ်းမြောက်ကြပါ။ အီစတာနေ့ ရှင်ပြန်ထမြောက်ခြင်းနေ့မှာ အပြစ်ရောသေခြင်းရော ဒုက္ခဝေဒနာအားလုံးချုပ်ငြိမ်းပြီးတဲ့အခါမှာ ရှင်ပြန်ထမြောက်ခြင်းအသက်တာသစ်ကို ကျွန်တော်တို့ပိုင်ဆိုင်မှာဖြစ်တဲ့အတွက် ဝမ်းမြောက်ဖို့ဖြစ်ပါတယ်။ ဒါကြောင့် ကားတိုင်ကို ကျွန်တော်တို့တွေ့တိုင်းတွေ့တိုင်း ဒီသောကြာကြီးနေ့ရောက်တိုင်းရောက်တိုင်း သခင်ခရစ်တော်ရဲ့ချစ်ခြင်းမေတ္တာကိုသတိရပါ။ အပြစ်အတွက်နောင်တရပြီးတော့ဝန်ချတောင်းပန်ပါ။ ဘုရားသခင်ထံမှခွင့်လွှတ်ခြင်းကိုရယူပါ။ အောင်မြင်ခြင်းအသက်တာအတွက်ဝမ်းမြောက်ကြပါ။ ဒီနေ့ သောကြာကြီးနေ့မှာပဲမဟုတ်ဘဲနဲ့ နေ့စဉ်အသက်တာမှာ ကားတိုင်က ကျွန်တော်တို့အသက်တာကို ပြောင်းလဲခွင့်ပြုပါ။ သောကြာကြီးနေ့မှာပဲ ကားတိုင်အကြောင်း ကျွန်တော်စဉ်းစားပြီးတော့ခွန်အားယူတာထက်ပေါ့နော်၊ နေ့စဉ်အသက်တာမှာ ကားတိုင်ကို ကျွန်တော်တို့အသက်တာကိုပြောင်းလဲစေဖို့အတွက် ခွင့်ပြုပါ။ သခင်ခရစ်တော်နဲ့ပိုပြီးနီးကပ်စေဖို့အတွက်လည်းပဲ ခွင့်ပြုပါ။ ကားတိုင်အဖြစ်ပေါ့နော်။ ဆိုတော့ ဒီနေ့ သောကြာကြီးနေ့မှာ ကျွန်တော်တို့ အရှင်ခရစ်တော် ကားတိုင်ပေါ်မှာ ဒုက္ခဝေဒနာပြင်းစွာခံပြီးတော့ အသက်စွန့်ခဲ့တာ ကျွန်တော်တို့ ဆင်ခြင်စဉ်းစားရင် ကားတိုင်သည် ကျွန်တော်တို့အတွက် အလှမဟုတ်ဘူး။ ထုံးတမ်းစဉ်လာအရ အသုံးပြုတာမဟုတ်ဘူး။ တကယ်ပဲ ကျွန်တော်တို့ရဲ့ဘဝသက်တာမှာ အင်မတန်လေးနက်ပါတယ်၊ အဓိပ္ပာယ်နက်နဲပါတယ်။ ဘုရားရဲ့မေတ္တာကိုမြင်ပါ။ ကိုယ့်အပြစ်ကိုကိုယ်မြင်ပါ။ ခွင့်လွှတ်ခြင်းကိုယူပါ။ အောင်မြင်သောအသက်တာနဲ့အသက်ရှင်ဖို့ဖြစ်ပါတယ်။ သခင်ယေရှုဘုရား၊ ကားတိုင်တော်အတွက်ကျေးဇူးတင်တယ်။ ကျွန်တော်တို့အပြစ်သားများကိုယ်စား အသေခံတဲ့အထိ ချစ်ခြင်းမေတ္တာကြီးမားလှသည့်အတွက် ကျေးဇူးတင်တယ်။ ကိုယ်တော်ပေးဆပ်ခဲ့တဲ့အဖို့အခတွေကို မေ့လျော့ခြင်းမရှိဖို့အတွက် မစတော်မူပါ။ ကားတိုင်တော်မှတပါး မည်သည့်အရာကိုမှ ဂုဏ်မတင်မိစေဖို့အတွက် ဂုဏ်မတင်မိစေမယ့်အသက်တာနဲ့ နေ့စဉ်အသက်ရှင်နိုင်ဖို့အတွက် မစတော်မူဘုရားလို့ ဆုတောင်းရင်းနဲ့ပဲ နှုတ်ကပတ်တော်ကို ဝေမျှခြင်းကို အဆုံးသတ်ပါတယ်လို့။ အားလုံးဘုရားသခင် ကောင်းကြီးပေးပါစေ။ အာမင်။ တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပသရၣ်ဒိၣ်နီၢ်မးလီၤ. တဟါညါအံၤ ဟ့ၣ်ခီဟ့ၣ်နီၤ ဒိးသ့ၣ်နီၣ်ထီၣ်ပှၤလၢယွၤအကလုၢ်ကထါ တၢ်မ့ၢ်တၢ်တီအဃိန့ၣ်လီၤ. အခဲအံၤန့ၣ် ပကလဲၤဆူတၢ်ထၢဖှိၣ်အဆၢကတီၢ်, ဒီးလၢတၢ်ထၢဖှိၣ်အကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အအိၣ်န့ၣ်လီၤ. အဆိဒုန့ၣ် ပဘါထုကဖၣ် ဒီးပကလုၢ်ထီၣ်ဆိဒိၣ်မးအပူၤန့ၣ်လီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. နဟ့ၣ်ပှၤတၢ်သ့ၣ်တဖၣ်ဒုန့ၣ် မ့ၢ်တၢ်လၢအအါဝဲဒၣ်ဒိၣ်နီၢ်မးလီၤ. ဘၣ်ဆၣ်လၢပဝဲတခီ ပတၢ်ဟ့ၣ်ဆၢက့ၤကစၢ်ယွၤ တမ့ၢ်တၢ်လၢအလၢအပှဲၤ, တမ့ၢ်တၢ်လၢအတုၤထီၣ်ထီၣ်ဘးဘၣ်. ဘၣ်ဆၣ်သနာ်က့ ကစၢ်သးဘိယွၤဧၢ, နမ့ၢ်ကစၢ်လၢအနၢ်ပၢၢ်ပှၤလီၤ. နမ့ၢ်ကစၢ်လၢအပျၢ်ပှၤလီၤ. နမ့ၢ်ကစၢ်လၢအ သးတတုၤနီတဘျီလၢပကတုၤဆူတၢ်ဟးဂူာ်ဟးဂီၤဘၣ်. နအဲၣ်ပှၤ, နမိၢ်ပှၢ်လၢနဘျုးနဖှိၣ်သ့ၣ်တဖၣ် ကစၢ်တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်အံၤ ပဘူၣ်ထီၣ်ဘါထီၣ်ကစၢ်ယွၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ် ပအိၣ်ဒီးဆူတၢ်ဟ့ၣ်လၢအမ့ၢ်ဒိၣ်မးအပူၤသ့ၣ်တဖၣ်, ပၢ်ယွၤဧၢ, တူၢ်လိာ်ဘၣ်အီၤ, ဒီးဆိးကါသူလၢ် လၢကစၢ်ဘီမုၢ်တၢ်ဒိၣ်ထီၣ်အဂီၢ် ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ကစၢ်ဖိပိာ်ခွါခဲလၢာ်လီၤ လၢအဟ့ၣ်တၢ်သ့ၣ်တဖၣ် ကဘၣ်ဆိၣ်ဂ့ၤဆိၣ်ဝါ ဒီးဒ်ပဃ့အသိးန့ၣ် အါန့ၢ်ဒံးတၢ်လၢပဃ့န့ၣ် ယွၤပကစၢ်ကဒုးလၢထီၣ်ပှဲၤထီၣ်က့ၤ တၢ်လၢအလိၣ်ဒီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပသးပနီၢ်ခိ ခံမံၤခံထွဲလၢာ်စ့ၢ်ကီး ပဟ့ၣ်ဆၢက့ၤလၢကစၢ်ယွၤအဂီၢ် ထီဘိတဘိယူၢ်ဃီ ကန့ၢ်ကကဲကသ့ဝဲအဂီၢ် မၤစၢၤပှၤတက့ၢ်. ဆိၣ်ဂ့ၤက့ၤဒိၣ်မးပူၤ, ဆိၣ်ဂ့ၤပှၤကိးဒံးနီၢ်ဂၤဒဲးတက့ၢ်. ထဲလၢခရံာ်မံၤအဃိပဃ့ ဒီးပစံးဘျုးနၤ, လုၢ်ထီၣ်အးလီၤက့ၤဒိၣ်မးပူၤခဲလၢာ်ဆူနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဘျုးက့ၤ သူၣ်ဘီၣ်သးစၢ်ကိးဂၤဒဲး, ဃုာ်ဒီးပဒီပုၢ်ဝဲၢ်လၢအဆှၢပှၤလၢတၢ်ဒ့ ပသရၣ်ဒိၣ်ဒီးပပုၢ်သ့ၣ်တဖၣ်ကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤဆူတၢ်ဘိးဘၣ်သ့ၣ်ညါ ဒီးတၢ်ထုကဖၣ်အဂ့ၢ် လီၤလီၤဆီဆီသ့ၣ်တဖၣ်မ့ၢ်အိၣ်အဃိန့ၣ် ပတၢ်ဆၢကတီၢ် လၢတၢ်ဘိးဘၣ်သ့ၣ်ညါဒီးတဘျီဃီ တၢ်ကပာ်ဖျါဒီးတၢ်ထုကဖၣ်အဂ့ၢ်အဂီၢ်စ့ၢ်ကီးန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. တဟါညါအံၤ ပစံးဘျုးဘၣ်ပဖုဖု, ပဖုဖုဘုန်းတော်ကြီး ဇော်ဝင်းမီ, အဝဲမ့ၢ်ပှၤတဂၤလၢ ပစံးဘျုးအီၤဒိၣ်မး လၢကစၢ်ယွၤကတဲာ်ကတီၤန့ၢ်ပှၤလၢတနံၤညါအံၤ လၢဒုးနၢ်ပၢၢ်ပှၤ Good Friday ဒီးလီၤဆီဒၣ်တၢ် အါတက့ၢ် ဘၣ်ဃးဒီးလ့တၢ် တၢ်ဘူၣ်တၢ်ဘါန့ၣ် ပမၤလိန့ၢ်တၢ်အါလၢ Roman Catholic ဒီးလၢ Anglican သ့ၣ်တဖၣ်, မ့မ့ၢ်ပဖုသရၣ်ဒုးအဝဲဒၣ် မ့ၢ်ပှၤတဂၤလၢ ပပာ်အီၤဒ်ပမိၢ်ပပၢ်တဂၤစ့ၢ်ကီးအသိးဒီး ပကွဲးအီၤဒီးဟဲဒီးပသးခု, ဒီးသးခုဒိၣ်မး လၢတဟါညါအံၤ အဝဲဒုးနၢ်ပၢၢ်ပှၤ ပဝဲသ့ၣ်တဖၣ် ပမ့ၢ်အိၣ်ဒၣ်ပတၢ်န့ၣ် မၤအသးဒ်သိး Good Friday န့ၣ် ပဝဲသ့ၣ်တဖၣ် ပတပာ်လုၢ်ပာ်ပှ့ၤအီၤဘၣ်ဆၣ်ပထံၣ်ဘၣ်အဝဲသ့ၣ် တနံၤညါအံၤအတၢ် ပာ်ဖျါထီၣ်က့ၤဒီးတၢ်ဟ့ၣ်ခီဟ့ၣ်နီၤပှၤအံၤစ့ၢ်ကီး, ပဝဲစ့ၢ်ကီး ပဆိကမိၣ်လီၤက့ၤပသး, ဒီးပစံးဘျုးဘၣ်စ့ၢ်ကီး ပသူၣ်စၢ်သးဘီၣ်စးလၢသးစၢ်တၢ်အိၣ်ဖှိၣ်သရၣ်, ဒီးသူၣ်စၢ်သးဘီၣ်သ့ၣ်တဖၣ် လၢတနံၤအံၤအဝဲသ့ၣ်တဖၣ်စ့ၢ်ကီး ဂဲၤလိာ်ဒီတနံၤ လၢတၢ်မၤလိမၤဒိးသ့ၣ်တဖၣ်စ့ၢ်ကီး, ဘၣ်ဆၣ်တဟါညါပထံၣ်ဘၣ်တၢ်သူၣ်သးဆၢ ပသးခုဒိၣ်မး, ဒီးပှၤလၢကမၤသကိးဒံးတၢ်လၢတၢ်ထုကဖၣ်မ့ၢ်ဂ့ၤ, တကးဒံးဘၣ် ပဝဲယွၤအပှၤမုၣ်သ့ၣ်တဖၣ်လၢမၤချုးမၤဒါအသး သးခုဒီးစံးဘျုးဘၣ်က့ၤ တနံၤညါအံၤကစၢ်ဖိမုၣ်ဖိခွါသ့ၣ်တဖၣ်, တၢ်လၢပခရံာ်တၢ်အိၣ်ဖှိၣ်န့ၣ် ကဘၣ်မ့ၢ်ဝဲဒၣ် တၢ်မၤသကိးတၢ်အလီၢ်အဃိန့ၣ်, တနံၤညါအံၤပသးခုလၢပအိၣ်ဒီးမိၢ်ပၢ်, ပအိၣ်ဒီးပှၤမၤသကိးတၢ်, ဒီးပအိၣ်စ့ၢ်ကီးဒီးပှၤလၢဆီၣ်ထွဲပှၤသ့ၣ်တဖၣ်အဃိ ပစံးဘျုးကစၢ်ယွၤ, ဒီးပဒီပုၢ်ဝဲၢ်လၢဘူၣ်သကိးဘါသကိးတၢ် လၢ Zoom meeting ပူၤ Facebook Live Stream, YouTube ဒီး Telegram သ့ၣ်တဖၣ်ကိးဂၤဒဲးစ့ၢ်ကီး ပစံးဘျုးဝဲသ့ၣ်ကိးဂၤဒဲးန့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် တၢ်ဘူၣ်တၢ်ဘါအံၤမ့ၢ်ဝံၤဒီး ပဝဲဒၣ် ပကပိာ်ထွဲလီၤခံ ပဖုသရၣ်ဒိၣ်ဒုး အဝဲဒၣ်ပှၤမ့ၢ်တဟဲအိၣ်ဒီး ပက့ၤဆှၢက့ၤအီၤ, ပဝဲဒၣ်ပကပိာ်ထွဲထီၣ်က့ၤလၢတၢ်သ့ၣ်နီၣ်ဘူၣ်သ့ၣ်နီၣ်စီဆှံ, ဒီးတကးဒံးဘၣ် ပဝဲလၢလီၤဆီဒၣ်တၢ် Easter Sunday လၢအမ့ၢ်ဝဲဒၣ် အန့ၣ် Dawn Prayer ဆၢကတီၢ်န့ၣ် တနံၤညါအံၤပကအိၣ်ဒီး တၢ်မၤလၤကပီၤက့ၤ ပကစၢ်ခရံာ်ဂဲၤဆၢသမူထီၣ်က့ၤ အမုၢ်နံၤအဃိန့ၣ် ပကအိၣ်ဒီးတၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤသ့ၣ်တဖၣ် တၢ်ဘူၣ်တၢ်ဘါမ့ၢ်ဝံၤန့ၣ် ပဝဲသ့ၣ်တဖၣ် ပကပာ်ဖှိၣ်ကၠီသကိးတၢ်သးဝံၣ် လၢအမ့ၢ်ဒၣ် Easter Cantata တၢ်သးဝံၣ်ဒ်ပကမၤတၢ်စှၤယုၢ်လီၤ. ပတမၤဒ်သိးမုၢ်ဂၤတနံၤ ဖးအါကံလၢၤဘၣ် ပကမၤတၢ်သၢယုၢ် ဒီးဖိသၣ်သ့ၣ်တဖၣ်တၢ်ဟ့ၣ်ထီၣ်တနီၤစ့ၢ်ကီးန့ၣ်လီၤ. အဃိပကွဲမုာ်ပှၤကိးဂၤဒဲး လံာ်သးဝံၣ်ဒ်ပကူဝံၤလံ, အိၣ်ဒံးလၢပှၤကသးဝံၣ်ဒီး ပကမၤလၤကပီၤကစၢ်ယွၤန့ၣ်လီၤ. ဒီးတကးဒံးဘၣ် တနံၤအံၤပအိၣ်ဒီးပဖိမုၣ်သၢဂၤ လၢခံန့ၣ် တၢ်ဒိးစံးဒိးဘျၢအဃိန့ၣ် ပဘှံးနံၤ တၢ်သ့ၣ်နီၣ်ဘူၣ်သ့ၣ်နီၣ်စီဆှံဒ်ပကမၤက့ၤလၢမဆါခီ, ဘၣ်မနုၤလဲၣ် ပအီၣ်ဘူၣ်မ့ၢ်ဝံၤမး အဝဲသ့ၣ်မံက့ၤဘျၢထံဘျီ တမ့ၢ်ကနုာ်လီၤဘၣ်ဘူၣ်သ့ၣ်နီၣ်စီဆှံဘၣ်. အဃိန့ၣ် ပဝဲသ့ၣ်တဖၣ်ပကမၤက့ၤလၢမဆါခီလၢ Sunday noon service အဆၢကတီၢ်န့ၣ်လီၤ. ပဝဲပဘူၣ်ဘၣ်သ့ၣ်ညါဆိဒီးတၢ်တခါအံၤ ပဘူၣ်ဘၣ်သ့ၣ်ညါထဲအံၤနာ်က့လၢပှၤတပာ်သူၣ်ပာ်သးန့ၣ်သ့လီၤ. နဘါယွၤဝံၤမး ပှၤတနီၤဟဲပၢၢ်လီၤလၢနုၢ်နၤ သရၣ်သုတဘါယွၤ ဒီးပဘါယွၤဝံၤလံမး, အမ့ၢ်ဧါ ဒီးပဘူၣ်ဘၣ်သ့ၣ်ညါဖးယံၤ Sunday လၢ sunrise အဆၢကတီၢ်န့ၣ် ပဝဲသ့ၣ်တဖၣ် ပကဘါယွၤလၢမ့ၢ်ဒၣ် Easter တၢ်ဘူၣ်တၢ်ဘါ, အဃိန့ၣ် ဝံသးစူၤဒုးသ့ၣ်ညါလိာ်သကိးပသး, ဒီးတနံၤညါအံၤဒ် ပဝဲသ့ၣ်တဖၣ်ဒ်ပအိၣ်ဒီးတၢ်သးခုလၢ Christmas အသိးန့ၣ် ပအိၣ်စ့ၢ်ကီးဒီး Christmas တၢ်ဘူၣ်တၢ်ဘါမ့ၢ်ဂ့ၤဒီး ပအိၣ်ဒီးတၢ်ရ့လိာ်မုာ်လိာ်တၢ်ကတဲာ်ကတီၤစ့ၢ်ကီးလီၤ. အဃိန့ၣ် စံးဘျုးဘၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢ ဆှၢလီၤတၢ်မၤဘူၣ်မၤတီၤ ဒီးကတဲာ်ကတီၤစ့ၢ်ကီး တၢ်အီၣ်တၢ်အီသ့ၣ်တဖၣ်အဃိစ့ၢ်ကီးန့ၣ်လီၤ. ပကသ့ၣ်နီၣ်ဘါထုကဖၣ် တနံၤညါအံၤ ပဖိမုၣ်ဖိ လၢမ့ၢ်ဝဲဒၣ် မါဖိကစၢ်ဖိသဒါန့ၣ် မံၤလဲၣ်ညါ အဲၣ်မူစ့, အဲၣ်မူစ့ဝဲဒၣ်တနံၤညါအံၤပှဲၤထီၣ်ဝဲဒၣ် 9 နံၣ်, နံၣ်အိၣ်ဖျဲၣ်ဆၢက့ၤ ပသ့ၣ်နီၣ်ဘါထုကဖၣ်စ့ၢ်ကီးလၢအဂီၢ်, တကးဒံးဘၣ် ပဝဲသ့ၣ်တဖၣ် ပကသ့ၣ်နီၣ်ဘါထုကဖၣ်လၢပညါအဲၣ်ထူ လၢဝဲဒၣ်လဲၤ medical check အသး, ဒီးတကးဒံးဘၣ် ပှၤဘၣ်ဆူးဘၣ်ဆါသ့ၣ်တဖၣ် လၢမုၢ်ဒ့ခွါလၢကဘါထုကဖၣ်သ့ၣ်ညါသ့ၣ်တဖၣ် မ့ၢ်ပှၤလၢသ့ၣ်ညါသ့ၣ်တဖၣ် ကပာ်ဖှိၣ်သးလၢတၢ်သးတဖျၢၣ်ဃီ, ဒီးကဘါထုကဖၣ်သကိးန့ၣ်မ့ၢ်စ့ၢ်ကီး တၢ်တခါလၢပအဲၣ်ဒိးပာ်ဖျါထီၣ်စ့ၢ်ကီးန့ၣ်လီၤ. ခဲမုၢ်ဆ့ၣ် ပဝဲဒၣ် သင်္ကြန်အ camp ဖိသၣ်သ့ၣ်တဖၣ် အဝဲသ့ၣ်ကလဲၤဘါဝဲဒၣ် ယွၤ 7 နၣ်ရံၣ်တုၤလၢ 9 နၣ်ရံၣ် လၢဝၤဝါဖိအမိၢ်အပၢ်ကရၢၢ်လၢပလဲၤမၤရှဲက့ၤဖဲန့ၣ်, အဃိတဟါညါအံၤ ပဖိစၢၤသ့ၣ်တဖၣ်လၢတကၠီၣ်တၢ်သးဝံၣ်သ့ၣ်တဖၣ်န့ၣ် ပှၤလၢတအဲၣ်ဒိးကၠီၣ်တၢ်သးဝံၣ်ဒီးပာ်လီၤသးလၢကက့ၤသ့ၣ်တဖၣ်အီၤန့ၣ်, တဟါညါအံၤ သုမ့ၢ်သးကက့ၤန့ၣ် စိာ်ထီၣ်ကီးနီၢ်ခွဲးသိၣ်ဖိတဂၤတဘ့ၣ်, မ့တမ့ၢ်စိာ်ထီၣ်ကီး ဃဲၤဖိတဂၤတဘ့ၣ်ဒီး လဲၤမၤပျီ ပမၤပျီဃာ်ဝံၤလံ အိၣ်ဒၣ်ပကမၤဖိတဆံးတက့ၢ်, လၢပဒါလီၤက့ၤဒီးဖိသၣ်သ့ၣ်တဖၣ်ဂဲၤလိာ်ကွဲကသ့ကန့ၢ်အဂီၢ်န့ၣ်လီၤ. အဃိန့ၣ် ပှၤလၢတကၠီၣ်တၢ်သးဝံၣ်သ့ၣ်တဖၣ်န့ၣ်တခါ မၤလၢမၤစၢၤပှၤလၢန့ၣ်တခါ, ပှၤလၢတကၠီၣ်တၢ်သးဝံၣ်သ့ၣ် ပှၤလၢကၠီၣ်တၢ်သးဝံၣ်သ့ၣ်တဖၣ် ပကကၠီၣ်သကိးဝဲဒၣ်ဖဲန့ၣ်လီၤ. မ့ၢ်ဖိလၢကဒိးဘျၢထံသ့ၣ်တဖၣ်ဒ်န့ၣ် ပဝဲသ့ၣ်တဖၣ် တနၤညါအံၤ 7 နၣ်ရံၣ်တခီ လၢ 8 နၣ်ရံၣ်ဃၣ်ဃၣ်ဘၣ် ပဝဲသ့ၣ်တဖၣ်ပကသိၣ်လိဒီးပသးလီၤ. အဂ့ၢ်ဒ်လဲၣ် ပကၠီၣ်တၢ်သးဝံၣ်ကဝံၤဒၣ်လၢ ဆၢကတီၢ်ဒ်န့ၣ်အဃိန့ၣ်လီၤ. ပစံးဘျုးဘၣ် ဒီးပကွဲမုာ်စ့ၢ်ကီးပှၤကိးဂၤဒဲး လၢတၢ်ဘူၣ်တၢ်ဘါဝံၤ ပကအိၣ်စ့ၢ်ကီးဒီးတၢ်ရ့လိာ်မုာ်လိာ်လၢအမ့ၢ်ဒၣ် ကစၢ်ခရံာ်အဘူၣ်သ့ၣ်နီၣ်စီဆှံစ့ၢ်ကီးလၢတၢ် ကစၢ်ခရံာ်တၢ်မၤလိာ်ပှၤစ့ၢ်ကီးန့ၣ်လီၤ. ပစံးဘျုးဘၣ်ပှၤကိးဂၤဒဲး ဒီးတဟါညါအံၤပှၤလၢမၤစၢၤသကိးပှၤလၢတၢ်ဒိတၢ်ဂီၤမ့ၢ်ဂ့ၤ လၢပီၣ်ဆၢဖီခါရၤလီၤကစၢ်အကလုၢ်ကထါ ဒီးယွၤပှၤမုၣ်ကိးဒံနီၢ်ဂၤဒဲးအဒိၣ်ကတၢၢ် ပဖုသရၣ်ဒိၣ် Bishop လၢတဟါညါဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါန့ၣ်လီၤ. ခဲမုၢ်ဆ့ၣ်ဟါခီ အိၣ်ဒီးပတံၤသရၣ်ဒိၣ် Wallace မြ လၢဝဲဒၣ် ကမၤသကိးတၢ်ဒီးပိာ်မုၣ်ကရၢခိၣ်နၢ်သ့ၣ်တဖၣ် ကစၢ်ဒၣ်လၢဟါခီ 5 နၣ်ရံၣ် တၢ်ဘူၣ်တၢ်ဘါ လၢအမ့ၢ်ဒၣ် နွံစီဆှံဃုသီတသီစ့ၢ်ကီးန့ၣ်လီၤ. အဃိပကွဲမုာ်ယွၤပှၤမုၣ်ကိးဒံနီၢ်ဂၤဒဲး လၢကဟဲဒီးပာ်ဖှိၣ်စ့ၢ်ကီးအသးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. ဒီးခဲအံၤပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးလၢတၢ်ထုကဖၣ်အံၤန့ၣ်ဒီးပပုၢ် သရၣ်ယိၤၡံယၤ အဝဲဒၣ်ကဆှၢပှၤလၢတၢ်ထုကဖၣ်န့ၣ်လီၤ. ဒီးအဆိန့ၣ်ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲ နီၣ်ဂံၢ် 1 တဆၢ, မ့ၢ်ဝံၤဒီးပပုၢ် သရၣ်ယိၤၡံယၤ အဝဲကဃ့ဘါထုကဖၣ်တၢ် ဝံၤအလီၢ်ခံ ပကသးဝံၣ်ဆီၣ်ထွဲက့ၤလၢ ဒိကနၣ်စၢ်ဒီး ပ Bishop ပတံၤသရၣ် အဝဲဒၣ်ကဆိၣ်ဂ့ၤပျၢ်က့ၤတၢ်လၢခံကတၢၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤဒုးတီၤလီၤယၤ လၢယွၤမဲာ်ညါ ဘၣ်ပျၢ် ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ် အဆၢကတီၢ် လၢတၢ်သးတဖျၢၣ်ဃီဝံၤ ပဃ့ဘါထုကဖၣ်သကိး. ကစၢ်ယွၤဧၢ, တၢ်ဘျုးဒိၣ်မးလီၤ. တၢ်ဆၢကတီၢ်သ့ၣ်တဖၣ် မ့ၢ်အၢမ့ၢ်သီထဲလဲၣ်ဘၣ်ဆၣ်, ပတၢ်အိၣ်မူသ့ၣ်တဖၣ် မ့ၢ်ကီမ့ၢ်ခဲထဲလဲၣ်ဘၣ်ဆၣ်, တၢ်အိၣ်သးသ့ၣ်တဖၣ် မ့ၢ်နးမ့ၢ်ဖှီၣ်ထဲလဲၣ်ဘၣ်ဆၣ်သနာ်က့ဒီး, နသးတတုၤဒ်လၢပဝဲနဖိနလံၤသ့ၣ်တဖၣ်အံၤ ပကတုၤလၢတၢ်ဟးဂူာ်ဟးဂီၤဘၣ်. နပာ်မူဒံးပှၤလၢမုၢ်မဆါတနံၤအံၤ, ဒီးပထံၣ်ဘၣ်ဒံးနမုၢ်နံၤမုၢ်သီသ့ၣ်တဖၣ်, ဒီးပအိၣ်မူဘၣ်ဒံးလၢအပူၤ, ဒီးပသ့ၣ်ညါဘၣ်ဒံးလၢ နအဲၣ်ပှၤနအိၣ်ဒီးပှၤလၢပတၢ်အိၣ်မူအပူၤအဃိ တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤဧၢ, ဒ်န့ၣ်အသိး ပဝဲနဖိနလံၤလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပစံးဘျုးနၤဒိၣ်မးလၢနဒုးသ့ၣ်ညါဒံးပှၤလၢနၤ နတၢ်မ့ၢ်တၢ်, ဒ်န့ၣ်အသိးနဟ့ၣ်ဒံးပှၤတၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်နၤ လၢတၢ်ဆၢကတီၢ်သ့ၣ်တဖၣ်ဒံးအဃိ တၢ်ဘျုးဒိၣ်မးန့ၣ်လီၤ. ဒီးတဟါညါအံၤစ့ၢ်ကီး နဟ့ၣ်ပှၤတၢ်ခွဲးတၢ်ယာ်လီၤလီၤဆီဆီ လၢပကဟဲ ဒီးလၢနတၢ်လုၢ်ဟံၣ်စီဆှံအပူၤ ပကပာ်ဖှိၣ်ထီၣ်သကိးပသး, ဒီးပကဘူၣ်ထီၣ်ဘါထီၣ်ဘၣ်နၤ, ပနၢ်ဟူဘၣ်နကလုၢ်ကထါသ့ၣ်တဖၣ် လၢအသိၣ်လိနဲၣ်လိပှၤ လၢအဒုးသ့ၣ်နီၣ်ထီၣ်က့ၤပှၤ နလုၢ်နပှ့ၤ ဒီးနတၢ်အုၣ်က့ၤခီၣ်က့ၤ ဒီးနတၢ်အဲၣ်တၢ်ကွံသ့ၣ်တဖၣ်အဃိ တၢ်ဘျုးဒိၣ်မးန့ၣ်လီၤ. လီၤဆီတဟါညါအံၤ ပစံးဘျုးနၤလၢနဆှၢလီၤန့ၢ်ပှၤ နဖိခွါ ပဖုသရၣ် လၢကဟဲလၢလုၢ်အီၣ်လုၢ်အီပှၤ ဒီးဒုးသ့ၣ်နီၣ်ထီၣ်က့ၤဝဲဒၣ်ပှၤလၢ နတၢ်အဲၣ် ဒီးဒ်န့ၣ်အသိး ဒုးသ့ၣ်နီၣ်ထီၣ်က့ၤပှၤလၢထူၣ်စုညါ လၢအခီပညီလၢပတၢ်အိၣ်မူပူၤသ့ၣ်တဖၣ် လၢအဟ့ၣ်ပလီၢ်ပှၤသ့ၣ်တဖၣ်အဃိ တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤအဆိစ့ၢ်ကီး ပသးအိၣ်ဃ့ပျၢ်စ့ၢ်ကီးပတၢ်ကမၣ်လၢပမၤကမၣ်ဘၣ်နၤသ့ၣ်တဖၣ်န့ၣ်လီၤ. ကိးမုၢ်နံၤဒဲးလၢပတၢ်အိၣ်မူပူၤန့ၣ် ပမၤကမၣ်ဘၣ်နၤကိးမုၢ်နံၤဒဲးလီၤ. လၢပသ့ၣ်ညါမ့ၢ်ဂ့ၤ ပတသ့ၣ်ညါမ့ၢ်ဂ့ၤန့ၣ် တၢ်ကမၣ်သ့ၣ်တဖၣ်အိၣ်အါမံၤလီၤ. အဃိသတးဒီး တဟါညါအံၤ ဆၢကတီၢ်နၣ်ရံၣ်ခဲအံၤ တချုးလၢပဃ့သပှ့ၤကညးဒံးတၢ်လၢနအိၣ်ဘၣ်န့ၣ် ပဃ့ပျၢ်ပတၢ်ကမၣ်လၢနအိၣ် ဒီးပအၢၣ်လီၤစ့ၢ်ကီးပတၢ်ကမၣ်သ့ၣ်တဖၣ်န့ၣ်လီၤ. ဒီးကစၢ်ယွၤဧၢ ဒ်န့ၣ်အသိး တဟါညါအံၤစ့ၢ်ကီး ပသးအိၣ်ဃ့ထီၣ်စ့ၢ်ကီးတၢ်လၢနအိၣ်စ့ၢ်ကီးန့ၣ်လီၤ. ဒ်တၢ်ထုကဖၣ်ပာ်ဖျါထီၣ်ဝဲအသိးန့ၣ် ပသ့ၣ်ညါလီၤ. ပမ့ၢ်ပှၤဟီၣ်ခိၣ်ဖိ ဒီးပအိၣ်ဒီးဟီၣ်ခိၣ်အက့ၢ်အဂီၤအဃိသတးန့ၣ် ပနီၢ်ခိသ့ၣ်တဖၣ်အံၤ အဂံၢ်စၢ်ဘါစၢ် ဒီးတၢ်ဆူးတၢ်ဆါဟဲဘၣ်ပှၤသ့လီၤ. အဃိဒီးတဟါညါအံၤ ပသးအိၣ်ဆၢဂ့ၤဆၢဝါ ပသးအိၣ်ဃ့ဘါထုကဖၣ် လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ်လီၤ. ကစၢ်ယွၤဧၢ, လီၤဆီဒၣ်တၢ်ပနၢ်ဟူဘၣ်လၢ ပညါအဲၣ်ထူ ခီဖျိလၢ နီၢ်ခိအတၢ်ဂံၢ်စၢ်ဘါစၢ်အဃိ ကဘၣ်လဲၤဒိးသမံသမိးအသး လၢတၢ်ဆါဟံၣ်ဒီးလၢကသံၣ်သရၣ်သ့ၣ်တဖၣ်လီၤ. ကစၢ်ယွၤဧၢ, တၢ်ဆူးတၢ်ဆါလၢအပူၤလၢအတူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ် ပတထံၣ်သ့ၣ်ညါဘၣ်. တၢ်ဆါမနုၤမတၤလဲၣ်န့ၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤမ့ၢ်ပှၤလၢအတ့လီၤပှၤ ပက့ၢ်ပဂီၤတခါ ဒီးကိးခါဒၣ်လဲာ်န့ၣ် ကစၢ်ယွၤသ့ၣ်ညါလီၤ. အဘၣ်ဒိဘၣ်ထံးလၢဖဲလဲၣ်တခါန့ၣ် ကစၢ်ယွၤသ့ၣ်ညါလီၤ. အဃိသတးဒီး ပဒိးအးလီၤပညါအတၢ်လဲၤဒိးပၠးအသးတဘျီညါအံၤလၢနစုပူၤန့ၣ်လီၤ. ကစၢ်ကဒုးထံၣ်အီၤဒီးကသံၣ်သရၣ်သ့ၣ်တဖၣ်လၢအဂ့ၤ လၢသူၣ်အိၣ်သးအိၣ်အီၤဒ်န့ၣ်အသိး တၢ်ဆူးတၢ်ဆါလၢ အတူၢ်ဘၣ်ခီၣ်ဘၣ်သ့ၣ်တဖၣ်စ့ၢ်ကီး ကဖျါထီၣ်န့ၢ်ဒၣ်ဝဲအီၤ, ဒီးသုတကဲထီၣ်က့ၤတၢ်ကီတၢ်ခဲဒိၣ်ဒိၣ်မုၢ်မုၢ်တဂ့ၤ. မ့မ့ၢ်တခီ ကထံၣ်န့ၢ်ဘၣ်က့ၤဒၣ်ကသံၣ်ကသီ လၢအဘၣ်ဖီၣ်မံလိာ်အသးဒီးအတၢ်ဆူးတၢ်ဆါ, ဒီးဒ်န့ၣ်အသိးကန့ၢ်ဘၣ်က့ၤတၢ်ယါဘျါက့ၤလၢအဖီၣ်မံလိာ်အသးဒီးအတၢ်ဆူးတၢ်ဆါအဃိသတးဒီး တၢ်တူၢ်ဘၣ်ခီၣ်ဘၣ်မ့ၢ်ဂ့ၤ, တၢ်ဆူးတၢ်ဆါလၢအအိၣ်လၢအပူၤသ့ၣ်တဖၣ်အံၤ ကဘျုးက့ၤဘျါက့ၤဝဲဒၣ်လၢနစိနကမီၤအဃိကသ့ ဆိၣ်ဂ့ၤသးကညီၤဘၣ်ပညါ နဖိမုၣ်တဂၤအံၤန့ၣ်တက့ၢ်. ဒ်န့ၣ်အသိး ပှၤကအိၣ်စ့ၢ်ကီးအါဂၤလၢအဘၣ်ဆူးဘၣ်ဆါသ့ၣ်တဖၣ်ဒ်န့ၣ်လီၤ. ကစၢ်သးဘိယွၤ တနီၤလၢဟံၣ်ဃီ, တနီၤလၢတၢ်ဆါဟံၣ်, တနီၤဒၣ်လဲာ်ကအိၣ်လၢ ကျဲကပၤသ့ၣ်တဖၣ်ကအိၣ်လီၤ. ကစၢ်သးဘိယွၤ ကဘၣ်အိၣ်လၢတၢ်လီၢ်အကီခဲသ့ၣ်တဖၣ်စ့ၢ်ကီးကဘၣ်အိၣ်ဝဲလီၤ. အဃိဒီးတဟါညါအံၤ ပသးအိၣ်ဆၢဂ့ၤဆၢဝါ ပသးအိၣ်ဃ့ဘါထုကဖၣ် လၢနဖိနလံၤ လၢနတ့လီၤအီၤသ့ၣ်တဖၣ်လၢအဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ်လီၤ. တၢ်ဆူးတၢ်ဆါလၢမုၢ်မဆါတနံၤအိၣ်ဝဲဒၣ်အကလုာ်ကလုာ်အမျိုးမျိုးလီၤ. ပတသ့ၣ်ညါနၢ်ပၢၢ်ခဲလၢာ်ဘၣ်. ဘၣ်ဆၣ်သနာ်က့ဒီး ပဃ့ဘါထုကဖၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ်လီၤ. ကသံၣ်ကသီလၢအဆိးကါဝဲ, ကသံၣ်ကသီလၢအအီဝဲမ့ၢ်ဂ့ၤ, ဆဲးဝဲမ့ၢ်ဂ့ၤ, ဒ်န့ၣ်အသိး တၢ်ကူစါယါဘျါလၢအဒိးန့ၢ်ဘၣ်ဝဲတခါဂ့ၤတခါဂ့ၤန့ၣ် ကမ့ၢ်ဒၣ်လၢတၢ်ဟဲခီဖျိအသးလၢနအိၣ်အဃိဒီး ကဘၣ်လီၢ်ဘၣ်စးဒီးအဝဲသ့ၣ်တဖၣ်တၢ်ဆူးတၢ်ဆါဒ်န့ၣ်အသိး ထံတလီၤဆီဒၣ်လဲာ်န့ၣ် ကကဲထီၣ်က့ၤ တၢ်ကူစါယါဘျါကသံၣ်ဖီၣ်အဂ့ၤကတၢၢ်လၢအဝဲသ့ၣ်တဖၣ်အတၢ်ဆူးတၢ်ဆါအဂီၢ်, ဒီးကမ့ၢ်တၢ်လၢအမၤဘျါက့ၤအဝဲသ့ၣ်တဖၣ်အတၢ်ဆူးတၢ်ဆါအဃိန့ၣ် ကထံၣ်ဘၣ်က့ၤဝဲဒၣ်ကစၢ်ယွၤအတၢ်မၤလီၤလး ကစၢ်ယွၤအစိကမီၤအတၢ်အဲၣ်လၢအဖီခိၣ်သ့ၣ်တဖၣ်အဃိဒီး ကဖုသ့ၣ်နီၣ်ထီၣ်က့ၤဝဲဒၣ်အသးဒီးကစံးဘျုးစံးထီၣ်ပတြၢၤဘၣ်နၤလၢအတၢ်အိၣ်မူကသ့ဒံးအဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဟါညါအံၤစ့ၢ်ကီး ပနၢ်ဟူဘၣ်လီၤ. ခီဖျိလၢနဘျုးနဖှိၣ်တၢ်ဆိၣ်ဂ့ၤအဃိဒီး ပဒ့မုၣ်ဖိတဂၤချုးန့ၢ်ဘၣ်ဝဲဒၣ်အနံၣ်အိၣ်ဖျဲၣ်ဆၢက့ၤန့ၣ်လီၤ. ပဒ့မုၣ်ချုးန့ၢ်ဝဲဒၣ်အနံၣ်အိၣ်ဖျဲၣ်ဆၢက့ၤ 9 နံၣ်လီၤ. ပမ့ၢ်ကွၢ်လၢသးနံၣ်အလါဒ် အိၣ်ဒၣ်လၢဖိသၣ်အကတီၢ်ဒ်န့ၣ်လီၤ. ကစၢ်သးဘိယွၤ ဒီးခီဃီဒၣ်လၢပှၤသးစၢ်အကတီၢ်လံ. အဃိဒီးတဟါညါအံၤ ပသးအိၣ်ဆၢဂ့ၤဆၢဝါစ့ၢ်ကီး ပဒ့မုၣ်ဖိ လၢအတၢ်ချုးန့ၢ်ဝဲဒၣ်အနံၣ်အိၣ်ဖျဲၣ်ဆၢက့ၤအပူၤန့ၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်ကဟ့ၣ်အီၤတၢ်သူၣ်ဖှံသးညီ, ဒ်န့ၣ်အသိး ကစၢ်ကဟ့ၣ်စ့ၢ်ကီးလၢ ကဆိၣ်ဂ့ၤအတၢ်အိၣ်မူလၢကဘၣ်လဲၤခီဖျိဝဲသ့ၣ်တဖၣ်န့ၣ်တက့ၢ်. နုာ်လီၤလၢပှၤသးစၢ်အကတီၢ်လံ. ကမ့ၢ်စ့ၢ်ကီးပှၤလၢအဖံးလိမၤဒိးတၢ်တဂၤလီၤ. အဃိသတးဒီးပသးအိၣ်ဆၢဂ့ၤဆၢဝါအီၤ လၢအတၢ်ဖံးလိမၤဒိးအပူၤမ့ၢ်ဂ့ၤ, လၢအတၢ်အိၣ်တၢ်ဆိးအပူၤမ့ၢ်ဂ့ၤ, ကစၢ်ကဟ့ၣ်ကူၣ်သ့ဖးဘၣ်ဒၣ်ဝဲအီၤ, ဒီးတၢ်ဖံးလိမၤဒိးသ့ၣ်တဖၣ်အံၤ ကဖံးလိမၤဒိးဘၣ်ဒီးမုၢ်တနံၤကကဲထီၣ်က့ၤဒၣ်ပှၤလုၢ်ဒိၣ်ပှ့ၤဒိၣ်လၢအတၢ်အိၣ်မူပူၤ, ကကဲထီၣ်က့ၤတၢ်လၤတၢ်ကပီၤလၢနဂီၢ်ကသ့ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ပှၤကအိၣ်စ့ၢ်ကီးလၢအအုၣ်ဂၤသ့ၣ်တဖၣ် လၢပတသ့ၣ်ညါဘၣ်လၢကချုးန့ၢ်ဒံးအနံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်လီၤ. အဃိဒီးတဟါညါအံၤ ပသးအိၣ်ဆၢဂ့ၤဆၢဝါဘၣ် ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤကိးဒံကိးနီၢ်ဂၤဒဲး လၢတနံၤညါအံၤလၢအတၢ်ချုးန့ၢ်ဒၣ်အနံၣ်အိၣ်ဖျဲၣ်ဆၢက့ၤအပူၤန့ၣ် ကသ့ၣ်ညါနၢ်ပၢၢ်က့ၤဒၣ်ကစၢ်ယွၤအတၢ်အဲၣ်အတၢ်ဘျုးတၢ်ဖှိၣ်လၢလီၤဘၣ်အဝဲသ့ၣ်တဖၣ်အတၢ်အိၣ်မူ, ဒီးအတၢ်အိၣ်မူခါဆူညါလၢကဟဲသ့ၣ်တဖၣ်စ့ၢ်ကီး ကချုးန့ၢ်ဒံးနံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်တနံၣ်ဘၣ်တနံၣ်, ဒီးကသ့စံးဘျုးစံးထီၣ်ပတြၢၤဘၣ်ဒံးကစၢ်လၢအတၢ်အိၣ်မူပူၤ, ကန့ၢ်ဘၣ်ဒံးတၢ်ခွဲးတၢ်ယာ်လၢကမၤလၤကပီၤဘၣ်ဒံးအကစၢ်ကသ့အဂီၢ်န့ၣ် ပသးအိၣ်ဆၢဂ့ၤဆၢဝါ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ်လီၤ. ကစၢ်သးဘိယွၤ ဒ်န့ၣ်အသိးစ့ၢ်ကီးလီၤ. ပစံးဘျုးနၤဒိၣ်မးလၢ နဟ့ၣ်ပှၤပပၢ်လၢအမ့ၢ်ဒၣ်ပတၢ်အိၣ်ဖှိၣ်သရၣ် လၢအဟ့ၣ်လီၤတ့ၢ်လံအသးလၢနတၢ်သးခုကစီၣ်တၢ်ဖံးတၢ်မၤ လၢအမ့ၢ်တ့ၢ်လံတၢ်ခ့တၢ်ပှၤအဂ့ၤတဂၤ လၢပဝဲနဖိနလံၤသ့ၣ်တဖၣ်လၢတၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်အဃိန့ၣ်လီၤ. ကစၢ်သးဘိယွၤ ပသရၣ်လၢတနံၤဘၣ်တနံၤအတၢ်ဖံးတၢ်မၤ တနံၤဘၣ်တနံၤအတၢ်လဲၤတၢ်က့ၤ, တနံၤဘၣ်တနံၤအတၢ်အိၣ်တၢ်ဆိးအပူၤန့ၣ်, ကစၢ်ယွၤကဆိၣ်ဂ့ၤဒၣ်ဝဲအီၤ, ဒီးအိၣ်စ့ၢ်ကီးဒီးဟံၣ်ဖိဃီဖိလၢဘၣ်ထွဲဘၣ်ဃးဒီးအီၤသ့ၣ်တဖၣ်န့ၣ်လီၤ. ကစၢ်သးဘိယွၤ, ကစၢ်ယွၤကဆိၣ်ဂ့ၤဘၣ်က့ၤ ဖိမါဒီးမိၢ်ပၢ်လၢဘၣ်ထွဲဘၣ်ဃးဒီးကိးဒံကိးနီၢ်ဂၤဒဲး, လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ကစၢ်ကသူအီၤလီၤလိၢ်လီၤလး, ကစၢ်ကဟ့ၣ်ဒံးအီၤတၢ်ဂံၢ်တၢ်ဘါလၢနီၢ်ခိနီၢ်သး, အါစုအါဘျီလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် တၢ်သူၣ်လီၤဘှံး သးလီၤဘှံး နီၢ်ခိအတၢ်လီၤဘှံးသ့ၣ်တဖၣ်စ့ၢ်ကီးကအိၣ်လီၤ. ပသ့ၣ်ညါလီၤ. အဃိသတးဒီး ပသးအိၣ်ဆၢဂ့ၤဆၢဝါစ့ၢ်ကီး ပသရၣ်ပပၢ် ဒီးပသးအိၣ်ဃ့စ့ၢ်ကီးတၢ်ဂံၢ်တၢ်ဘါလၢအဟဲလီၤလၢနၤလၢနကဟ့ၣ်အီၤန့ၣ်လီၤ. ကစၢ်သးဘိယွၤ ဒ်န့ၣ်အသိး အဝဲတနံၤဘၣ်တနံၤ ဘၣ်ရ့လိာ်မုာ်လိာ်ဘၣ်ထွဲလိာ်ဘၣ်သးစ့ၢ်ကီးဒီးတၢ်အိၣ်ဖှိၣ်ဖိသ့ၣ်တဖၣ်မ့ၢ်ဂ့ၤ, ပှၤလၢခိၣ်ဃၢၤသ့ၣ်တဖၣ်မ့ၢ်ဂ့ၤ, ဘၣ်သိၣ်လိနဲၣ်ယုၤ ဘၣ်ဒုးသ့ၣ်ညါ ဘၣ်ဒုးနၢ်ဟူစ့ၢ်ကီးဝဲဒၣ် ပဝဲသ့ၣ်တဖၣ်လၢကစၢ်ယွၤကလုၢ်ကထါလီၤ. အဃိသတးဒီးပသးအိၣ်ဃ့ဘါထုကဖၣ်စ့ၢ်ကီးလၢကစၢ်ကဟ့ၣ်လီၤန့ၢ်စ့ၢ်ကီး ပပၢ်သရၣ်ဒိၣ်တၢ်အိၣ်ဖှိၣ်သရၣ် လၢတၢ်ကူၣ်ဘၣ်ကူၣ်သ့ လၢအဟဲလီၤဒၣ်ဝဲလၢနအိၣ် လၢနဒုးနၢ်ပၢၢ်သ့ၣ်ညါအီၤအဃိသတးဒီး လၢတၢ်သိၣ်လိနဲၣ်ယုၤမ့ၢ်ဂ့ၤ, လၢတၢ်ဖံးတၢ်မၤမ့ၢ်ဂ့ၤ, လၢတၢ်စံးတၢ်ကတိၤမ့ၢ်ဂ့ၤ, ကစၢ်ယွၤကလီၣ်ဖျါထီၣ်ဝဲဒၣ်အစိကမီၤ, ကစၢ်ယွၤဒုးထံၣ်ဒၣ်ပှၤလၢအနၢ်ဟူဝဲသ့ၣ်တဖၣ် လၢအလၤကပီၤဒီးကစၢ်ယွၤကဒုးထံၣ်က့ၤ ပဝဲသ့ၣ်တဖၣ်လၢအနၢ်ဟူတၢ်, ပှၤလၢအနၢ်ဟူတၢ်ကိးဒံကိးနီၢ်ဂၤဒဲးလၢနတၢ်အဲၣ်တၢ်ကွံဒီးလၢနတၢ်ကပီၤကသ့မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိးစ့ၢ်ကီး ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီး ပသရၣ် လၢပှၤသးစၢ်တၢ်အိၣ်ဖှိၣ်သရၣ် ပတံၤသရၣ်ဟ့ၣ်သါစ့ၢ်ကီးန့ၣ်လီၤ. ကစၢ်သးဘိယွၤ မ့ၢ်ပှၤတဂၤလၢအဟ့ၣ်လီၤတ့ၢ်လံစ့ၢ်ကီးအသးလၢနတၢ်သးခုကစီၣ်တၢ်ဖံးတၢ်မၤအပူၤလီၤ. ကစၢ်သးဘိယွၤ တၢ်တီခိၣ်ရိၣ်မဲပှၤသးစၢ်သ့ၣ်တဖၣ်တမ့ၢ်လၢတၢ်အညီဘၣ်. ပှၤသးစၢ်သ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢကကဲထီၣ်က့ၤဝဲဒၣ် ခိၣ်နၢ်လၢမုၢ်တနံၤလီၤ. အဃိသတးဒီး လၢတၢ်အံးစုနဲၣ်ကျဲဝဲဒၣ် တၢ်တီခိၣ်ရိၣ်မဲဒၣ်ပှၤသးစၢ်သ့ၣ်တဖၣ်အပူၤန့ၣ် ပဃ့ကညးစ့ၢ်ကီး ကစၢ်ကဟ့ၣ်စ့ၢ်ကီးတၢ်သူၣ်စူၤသးစူၤ ဒ်န့ၣ်အသိး ကစၢ်ကဟ့ၣ်လီၤစ့ၢ်ကီးလၢတၢ်ကူၣ်သ့ လၢကဘၣ်တီခိၣ်ရိၣ်မဲဝဲဒၣ် ပှၤသးစၢ်သ့ၣ်တဖၣ်အံၤဒ်လဲၣ်, ဒ်သိးပှၤသးစၢ်သ့ၣ်တဖၣ်အံၤန့ၣ် အတၢ်အိၣ်မူ သုတလဲၤလၢကျဲကပၤအဂီၢ် သုတဟးဂူာ်ဟးဂီၤဝဲအီၤန့ၣ် ကဘၣ်ထိၣ်လိဝဲဒ်လဲၣ်န့ၣ် ကစၢ်သးဘိယွၤဧၢ, ဟ့ၣ်ကူၣ်ဟ့ၣ်ဖးဘၣ်စ့ၢ်ကီး တၢ်ကူၣ်ဘၣ်ကူၣ်သ့န့ၣ်တက့ၢ်. ဒ်န့ၣ်အသိးလီၤ အိၣ်စ့ၢ်ကီးဒီးဟံၣ်ဖိဃီဖိဒၣ်ဝဲန့ၣ်လီၤ. အိၣ်စ့ၢ်ကီးဒီးမါ, အိၣ်စ့ၢ်ကီးဒီးဖိ, အိၣ်စ့ၢ်ကီးဒီးမိၢ်ပၢ်သ့ၣ်တဖၣ်လီၤ. အဃိသတးဒီး ပဒိးအးလီၤစ့ၢ်ကီး ပသးစၢ်တၢ်အိၣ်ဖှိၣ်သရၣ် ဒီးအဟံၣ်ဖိဃီဖိ ဒီးပှၤလၢဘၣ်ထွဲဘၣ်ဃးဒီးအီၤသ့ၣ်တဖၣ်လၢနစုပူၤန့ၣ်လီၤ. ဆိၣ်ဂ့ၤသးကညီၤအီၤ, ဟ့ၣ်လီၤအီၤတၢ်ဂံၢ်တၢ်ဘါဒ်န့ၣ်အသိး ဟ့ၣ်စ့ၢ်ကီးအီၤတၢ်ကူၣ်ဘၣ်ကူၣ်သ့လၢအတၢ်အိၣ်မူအပူၤ, တၢ်ဂံၢ်တၢ်ဘါလၢအတၢ်အိၣ်မူအပူၤ တနံၤဘၣ်တနံၤလၢအတၢ်လဲၤခီဖျိသ့ၣ်တဖၣ်အပူၤန့ၣ်တက့ၢ်. ဒ်န့ၣ်အသိးစ့ၢ်ကီးလီၤ ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢကဘၣ်ကီဘၣ်ခဲဝဲဒၣ်သ့ၣ်တဖၣ်န့ၣ်လီၤ. ခီဖျိလၢတၢ်အိၣ်သးအကလုာ်ကလုာ်မျိုးမျိုးအဃိန့ၣ် တနီၤန့ၣ်ဘၣ်ဃ့ၢ်မှံဟးဖျိးဝဲ, တနီၤန့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဟးဂူာ်ဟးဂီၤ ခီဖျိလၢန့ဆၢၣ်မ့ၢ်ဂ့ၤ, ခီဖျိလၢတၢ်အိၣ်သးအကလုာ်ကလုာ်မ့ၢ်ဂ့ၤ, အဝဲသ့ၣ်တဖၣ်ကဘၣ်ဟးဃ့ၢ်မှံဟးဖျိး ကဘၣ်ကီဘၣ်ခဲဝဲဒၣ်အိၣ်လီၤ. ကစၢ်သးဘိယွၤ တနီၤဒၣ်လဲာ်ကဘၣ်ကဲထီၣ်က့ၤဝဲဒၣ် မုၣ်ကမဲဖိဃဲ ဒီးတနီၤဒၣ်လဲာ်န့ၣ် ကဘၣ်ကဲထီၣ်က့ၤ ကဘၣ်အိၣ်တ့ၢ်မိၢ်မးဝဲဒၣ်သ့ၣ်တဖၣ်အိၣ်ဝဲန့ၣ်လီၤ. အဃိသတးဒီးကစၢ်သးဘိယွၤဧၢ, တဟါညါအံၤ ပသးအိၣ်ဆၢဂ့ၤဆၢဝါဒီးဃ့ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကီဘၣ်ခဲလၢဘၣ်ကဲထီၣ်ဝဲဒၣ် ပှၤဘၣ်ကီဘၣ်ခဲဖိသ့ၣ်တဖၣ် ခီဖျိလၢန့ဆၢၣ်မ့ၢ်ဂ့ၤ, ခီဖျိလၢတၢ်အိၣ်သးကလုာ်ကလုာ်သ့ၣ်တဖၣ်အဂီၢ်န့ၣ်လီၤ. ကစၢ်သးဘိယွၤ အဝဲသ့ၣ်တဖၣ်အတၢ်အိၣ်မူပူၤ ခီဖျိလၢတၢ်ကွၢ်ဆၢၣ်မဲာ် ခီဖျိလၢတၢ်လဲၤခီဖျိတခါအံၤအဃိသတးဒီး အသူၣ်ကဘၣ်ဒိသးကဘၣ်ထံးလီၤ. အသူၣ်ကဘၣ်ဖှီၣ်သးကဘၣ်ဖှီၣ်လီၤ. အဃိဒီးကစၢ်သးဘိယွၤဧၢ, ဝံသးစူၤ ကွၢ်ကပၤဒံးအဝဲသ့ၣ်တဖၣ်တဂ့ၤ, အိၣ်ဒံးဒီးအဝဲသ့ၣ်တဖၣ် ဟ့ၣ်ဒံးအီၤတၢ်ဂံၢ်တၢ်ဘါ, ကဲထီၣ်က့ၤတၢ်ကဒုအလီၢ်, ကဲထီၣ်က့ၤတၢ်သန့ၤအလီၢ်လၢအဝဲသ့ၣ်တဖၣ်လၢကကွၢ်ထီၣ်တၢ်လၢနအိၣ်, ဒ်န့ၣ်အသိးကစၢ်ကအိၣ်ဒံးဒီးအဃိဒီးကသ့ၣ်ညါဘၣ်စ့ၢ်ကီးကစၢ်အတၢ်အဲၣ်, ကစၢ်အတၢ်ကဟုကယာ် လၢတၢ်ကွၢ်ဆၢၣ်မဲာ်တခါအံၤအပူၤ, ဒီးကန့ၢ်ဘၣ်က့ၤဝဲဒၣ်တၢ်ဂံၢ်တၢ်ဘါဒၣ်ဝဲလၢအတၢ်အိၣ်မူပူၤ, ဒီးလၢခီဖျိလၢတၢ်အိၣ်သး ခီဖျိလၢတၢ်တူၢ်ဘၣ်ခီၣ်ဘၣ်တခါအံၤစ့ၢ်ကီး, ကစၢ်ကဒုးကဲထီၣ်က့ၤတၢ်အုၣ်သးအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်, လၢကဃ့ၢ်က့ၤလၢကစၢ်ယွၤအအိၣ်, ကဟဲက့ၤလၢကစၢ်ယွၤအအိၣ်အဃိသတးဒီး အတၢ်အိၣ်မူခါဆူညါ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဒၣ်လၢနၤ, ကကဲထီၣ်က့ၤဝဲဒၣ် ပှၤသ့ၣ်တဖၣ်လၢအသန့ၤအသးလၢနၤအဃိသတးဒီး ကကဲထီၣ်က့ၤဝဲဒၣ် တၢ်ကပီၤလၢပှၤလၢခိၣ်ဃၢၤသ့ၣ်တဖၣ်လၢအထံၣ်န့ၢ်က့ၤအဝဲသ့ၣ်တဖၣ်အဂီၢ် ကသ့မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိး ပသးအိၣ်ဆၢဂ့ၤဆၢဝါစ့ၢ်ကီး ပမိၢ်ပပၢ်ခိၣ်နၢ်သ့ၣ်တဖၣ်အဂုၤအဂၤလၢတၢ်အိၣ်ဖှိၣ်ပူၤသ့ၣ်တဖၣ်န့ၣ်လီၤ. ကစၢ်သးဘိယွၤ, ပမိၢ်ပပၢ်သ့ၣ်တဖၣ် မ့ၢ်တ့ၢ်နဖိနလံၤလၢအဂ့ၤ, မ့ၢ်တ့ၢ်နဖိနလံၤလၢအအဲၣ်နၤ, ဒီးမ့ၢ်တ့ၢ်နဖိနလံၤလၢ အမၤနတၢ်ဖံးတၢ်မၤလၢတဂၤဒၣ်ဝဲအလီၢ်အကျဲလၢမၤဝဲသ့အသနၢၣ်တ့ၢ်လံန့ၣ်လီၤ. ကစၢ်သးဘိယွၤ, ပသးအိၣ်ဆၢဂ့ၤဆၢဝါလီၤ. မိၢ်ပၢ်သ့ၣ်တဖၣ်အံၤ ပထံၣ်ဘၣ်လၢမွံတူၢ်ပှၢ်တီၤလံ. ကစၢ်သးဘိယွၤ, မ့မ့ၢ်လၢနီၢ်ခိအဂံၢ်ဘါအိၣ်ဒီးတၢ်ဆူးတၢ်ဆါအိၣ်ဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. အဃိဒီး ပသးအိၣ်ဆၢဂ့ၤဆၢဝါပမိၢ်ပပၢ် ပခိၣ်ပနၢ် သူၣ်က့သးပှၢ်လၢတၢ်အိၣ်ဖှိၣ်ပူၤသ့ၣ်တဖၣ်န့ၣ်လီၤ. ကစၢ်သးဘိယွၤ, ကစၢ်ကဟ့ၣ်လီၤဒၣ်ဝဲအဝဲသ့ၣ်တဖၣ်တၢ်ဂံၢ်တၢ်ဘါ အဒိၣ်အါ, ကစၢ်ကဟ့ၣ်အီၤတၢ်သူၣ်မံသးမုာ်ဒၣ်ဝဲလၢ အတၢ်အိၣ်မူအပူၤ, ကစၢ်ကဟ့ၣ်ဒံးအီၤ တၢ်သူၣ်ဖှံသးညီလၢအတၢ်အိၣ်မူပူၤလၢခီဖျိလၢထံၣ်ဘၣ်ဒံးဖိလံၤသ့ၣ်တဖၣ် ပိာ်နကျဲ, ခီဖျိလၢထံၣ်ဘၣ်ဒံးဖိလံၤသ့ၣ်တဖၣ် လဲၤတၢ်ဒံးတၢ်ဘၣ်နသးအဃိဒီး ကသူၣ်မံသးမုာ်ကန့ၢ်ဘၣ်က့ၤ တၢ်သူၣ်မံသးမုာ်ဒီးတၢ်သူၣ်ခုသးခုလၢအတၢ်အိၣ်မူပူၤဒၣ်ဝဲ ကပှဲၤဒီးတၢ်ဂံၢ်တၢ်ဘါကသ့ ပသးအိၣ်ဆၢဂ့ၤဆၢဝါစ့ၢ်ကီး ပမိၢ်ပပၢ် မုၢ်တူၢ်ပှၢ်တီၤ ပသရၣ်သမါသ့ၣ်တဖၣ်န့ၣ်လီၤ. ဒ်န့ၣ်အသိး ပသးအိၣ်ဆၢဂ့ၤဆၢဝါစ့ၢ်ကီး ပှၤသးစၢ်လၢတၢ်အိၣ်ဖှိၣ်ပူၤသ့ၣ်တဖၣ်န့ၣ်လီၤ. ကစၢ်သးဘိယွၤ ပသ့ၣ်ညါလီၤ ခီဖျိလၢတၢ်ဆၢကတီၢ်တၢ်အိၣ်သးအကလုာ်ကလုာ်မံၤမံၤအဃိဒီး ပှၤသးစၢ်တနီၤကဘၣ်ဟးဖးဒီးဟံၣ်ဃီ, ပှၤသးစၢ်တနီၤကဘၣ်အိၣ်ယံၤဒီး ဟံၣ်ဖိဃီဖိသ့ၣ်တဖၣ်ဒီး ကဘၣ်ဟးဖံးဟးမၤမ့ၢ်ဂ့ၤ, ကဘၣ်ဟးအိၣ်မ့ၢ်ဂ့ၤ အိၣ်ဝဲဒၣ်န့ၣ်လီၤ. ကစၢ်သးဘိယွၤ ပသးအိၣ်ဆၢဂ့ၤဆၢဝါ ပှၤသးစၢ်လၢတၢ်အိၣ်ဖှိၣ်ပူၤသ့ၣ်တဖၣ် လၢအအိၣ်ယံၤမ့ၢ်ဂ့ၤ, လၢအအိၣ်ဘူးမ့ၢ်ဂ့ၤ, တဂၤလၢအလီၢ်ကျဲသနၢၣ်ဒၣ်ဝဲ တနီၤနီၤဒ်ကဖံးတၢ်မၤတၢ်, တနီၤနီၤဒ်ကဖံးလိမၤဒိးတၢ်လီၤ. ကစၢ်သးဘိယွၤ တဂၤလၢအလီၢ်ကျဲဒၣ်ဝဲ ကစၢ်ကဟ့ၣ်အီၤတၢ်ကူၣ်ဘၣ်ကူၣ်သ့ဘၣ်ဃးဒီးထူကလုာ်ယွၤကထါ လၢမိၢ်ပၢ်သရၣ်သမါသ့ၣ်တဖၣ် သိၣ်လိတ့ၢ်လံအဝဲသ့ၣ်တဖၣ်, ဒီးဖၢနုာ်တ့ၢ်လံအဝဲသ့ၣ်တဖၣ် အသူၣ်ကံၢ်သးလဲသ့ၣ်တဖၣ်အံၤအပူၤအဃိသတးဒီး, လၢသးစၢ်အဆၢကတီၢ် တၢ်ကွၢ်ဆၢၣ်မဲာ်လၢကဟဲ, တၢ်လ့တၢ်ပစီလၢကဟဲသ့ၣ်တဖၣ် ကလဲၤခီဖျိဝဲကန့ၢ်, ကမ့ၢ်စ့ၢ်ကီးပှၤလၢအမၤနၢၤဒၣ်တၢ်လ့တၢ်ပစီသ့ၣ်တဖၣ်, တၢ်ကီတၢ်ခဲသ့ၣ်တဖၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ, ခီဖျိလၢနကလုၢ်ကထါအတၢ်ဟ့ၣ်ဂံၢ်ဟ့ၣ်ဘါ, ခီဖျိလၢနကလုၢ်ကထါအတၢ်သိၣ်တၢ်သီသ့ၣ်တဖၣ်လၢအတၢ်အိၣ်မူပူၤ, ဒီးမုၢ်တနံၤစ့ၢ်ကီးကကဲထီၣ်က့ၤဒၣ်ပှၤလုၢ်ဒိၣ်ပှ့ၤဒိၣ်, မုၢ်တနံၤစ့ၢ်ကီးကကဲထီၣ်က့ၤဒၣ် ပှၤသ့ၣ်တဖၣ်လၢအကဲထီၣ်တၢ်ဂံၢ်တၢ်ဘါလၢမိၢ်ပၢ်အဂီၢ်မ့ၢ်ဂ့ၤ, လၢတၢ်အိၣ်ဖှိၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, အဒိၣ်အါကကဲထီၣ်က့ၤဒၣ်တၢ်လၤတၢ်ကပီၤဒီးကကဲထီၣ်က့ၤဒၣ် ပှၤသ့ၣ်တဖၣ်လၢအကဲဘျုးကဲဖှိၣ်လၢနတၢ်သးခုကစီၣ်အတၢ်ဖံးတၢ်မၤလၢတဂၤလၢအလီၢ်ကျဲသနၢၣ်ဒၣ်ဝဲကသ့, မၤစၢၤသးကညီၤဘၣ်စ့ၢ်ကီး ပှၤသူၣ်စၢ်သးဘီၣ်ဒ်သ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိးအိၣ်စ့ၢ်ကီးဒီးဖိဒံဖိသၣ်သ့ၣ်တဖၣ်လီၤ. တနီၤဒ်ဒီးတသ့ၣ်ညါဆူၣ်စ့ၣ်ထွဲထွဲဒံးဘၣ်, တနီၤဒ်ဒီးသ့ၣ်ညါထီၣ်တစဲးတစဲးလံ. ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်သးဘိယွၤဧၢ, ဖိသၣ်သ့ၣ်တဖၣ်အံၤန့ၣ် ကဘၣ်ဒိၣ်ထီၣ်ဒံးဝဲန့ၣ်လီၤ. ကစၢ်သးဘိယွၤ အတၢ်ဒိၣ်ထီၣ်ခါဆူညါပူၤစ့ၢ်ကီး ပသးအိၣ်အးလီၤစ့ၢ်ကီးလၢနစုပူၤန့ၣ်လီၤ. ကစၢ်သးဘိယွၤ အတၢ်ဒိၣ်ထီၣ်ခါဆူညါ သုတမ့ၢ်ဖိသၣ်သ့ၣ်တဖၣ်လၢအနူက့ၣ်နၤက့ၣ်, သုတမ့ၢ်ဖိသၣ်သ့ၣ်တဖၣ်လၢ အလီၤတဲာ်လၢ တၢ်လ့တၢ်ပစီ, တၢ်ကွဲန့ၢ်လွဲန့ၢ်လၢဟဲဘၣ်သဂၢၢ်အဝဲသ့ၣ်တဖၣ်အတၢ်အိၣ်မူပူၤတဂ့ၤ, မ့မ့ၢ်တခီ ကဒိၣ်ထီၣ်ဝဲဒ်ဖိသၣ်ယ့ၣ်ၡူးလၢနီၢ်ခိနီၢ်သး, ခီဖျိလၢမိၢ်ပၢ်သရၣ်သမါသ့ၣ်တဖၣ်အတၢ်သိၣ်လိနဲၣ်ယုၤမ့ၢ်ဂ့ၤ, ခီဖျိလၢအတၢ်နၢ်ဟူ, ခီဖျိလၢအတၢ်ထံၣ်မ့ၢ်ဂ့ၤန့ၣ် ကကဲထီၣ်က့ၤဒၣ်ဝဲတၢ်ဂံၢ်တၢ်ဘါ ဒီးတၢ်သိၣ်လိနဲၣ်ယုၤအဂ့ၤကတၢၢ်လၢအဝဲသ့ၣ်တဖၣ်တၢ်အိၣ်မူအဂီၢ်, ဒီးအတၢ်ဒိၣ်ထီၣ်ခါဆူညါကကဲထီၣ်က့ၤဒၣ်တၢ်လၤတၢ်ကပီၤ, ဒီးမုၢ်တနံၤကကဲထီၣ်က့ၤဒၣ်ပှၤလုၢ်ဒိၣ်ပှ့ၤဒိၣ်, ကမၤမံသူၣ်မံသးက့ၤမိၢ်ပၢ်သရၣ်သမါခိၣ်နၢ်ဒီးအဒိၣ်အါ မၤမံသူၣ်မံသးနသးဒၣ်ဝဲကသ့, ဆိၣ်ဂ့ၤဒံး ဒ့မုၣ်ဒ့ဖိသ့ၣ်တဖၣ်အတၢ်ဒိၣ်ထီၣ် ဒီးအတၢ်လဲၤခါဆူညါန့ၣ်တက့ၢ်. ဒ်န့ၣ်အသိးစ့ၢ်ကီးလီၤ ကစၢ်သးဘိယွၤဧၢ, တဟါညါအံၤစ့ၢ်ကီး ပသးအိၣ်ဆၢဂ့ၤဆၢဝါစ့ၢ်ကီးဝဲဒၣ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါခိၣ်နၢ်လၢဟဲပာ်ဖှိၣ်ထီၣ်သကိးအသးတဟါညါအံၤလၢတၢ်လီၢ်တတီၤအံၤကိးဒံကိးနီၢ်ဂၤဒဲးန့ၣ်လီၤ. ကစၢ်သးဘိယွၤ မ့ၢ်နဖိနလံၤသ့ၣ်တဖၣ်လၢအဲၣ်တ့ၢ်နၤလံအဃိသတးဒီး ဟ့ၣ်လီၤတ့ၢ်ဒံးအသးလၢ နတၢ်ဖံးတၢ်မၤပူၤ တီတ့ၢ်လံနၤလၢ အတၢ်အိၣ်မူအပူၤ, ဒီးဟဲရ့လိာ်မုာ်လိာ်ဘၣ်ထွဲဒီးနၤ, ဟဲဘူၣ်ထီၣ်ဘါထီၣ်နၤလၢ အတၢ်အိၣ်မူအပူၤတ့ၢ်လံ ကစၢ်သးဘိယွၤဧၢ. အဃိဒီးတဟါညါအံၤစ့ၢ်ကီး ပသးအိၣ်ဆၢဂ့ၤဆၢဝါစ့ၢ်ကီး နဖိနလံၤလၢဟဲရ့လိာ်မုာ်လိာ်ဘၣ်ထွဲလိာ်အသး, ဒီးဟဲဘူၣ်ထီၣ်ဘါထီၣ်နၤလၢတဟါညါအံၤ လၢသရိာ်စီဆှံအပူၤမ့ၢ်ဂ့ၤ, လၢကလံၤကျါသ့ၣ်တဖၣ်မ့ၢ်ကိးဒံကိးနီၢ်ဂၤဒဲးအဂီၢ်လီၤ. ပတသ့ၣ်ညါအီၤကိးဒံကိးနီၢ်ဂၤဒဲးဘၣ်. ဘၣ်ဆၣ်သနာ်က့ဒီး ကစၢ်အိၣ်လၢတၢ်လီၢ်ထီ ကစၢ်ကွၢ်ဖျါကိးဂၤဒဲး, ကစၢ်သ့ၣ်ညါအီၤကိးဂၤဒဲးလီၤ. အဃိသတးဒီး တဂၤဒၣ်ဝဲစုာ်စုာ်လၢအတၢ်အိၣ်မူပူၤန့ၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ကစၢ်ကဟ့ၣ်အီၤတၢ်သူၣ်မံသးမုာ် အဒိၣ်အါန့ၣ် ခီဖျိလၢ ရ့လိာ်မုာ်လိာ်ဘၣ်အသးဒီးကစၢ်ယွၤ အဒိၣ်အါ ခီဖျိလၢဘူၣ်ထီၣ်ဘါထီၣ်ဒံးကစၢ်ယွၤအဃိန့ၣ် ကန့ၢ်ဘၣ်ဒံးကစၢ်ယွၤအတၢ်အဲၣ် ကပလၢၢ်ဘၣ်ဒံးကစၢ်ယွၤအတၢ်အဲၣ် ဒီးအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လၢအတၢ်အိၣ်မူပူၤခါဆူညါ တနံၤဘၣ်တနံၤကသ့ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဟါညါအံၤ ပသးအိၣ်ဆၢဂ့ၤဆၢဝါစ့ၢ်ကီး ပဖုသရၣ် လၢနဆှၢလီၤတ့ၢ်လံပှၤလၢနခၢၣ်စး လၢကဟဲဟ့ၣ်ဂံၢ်ဟ့ၣ်ဘါပှၤလၢကစၢ်ယွၤကလုၢ်ကထါ, ကဟဲဒုးသ့ၣ်နီၣ်ထီၣ်က့ၤပှၤလၢကစၢ်ယွၤ ကစၢ်ခရံာ်အတၢ်အဲၣ်တၢ်ကွံ, ဒ်န့ၣ်အသိးဟဲဒုး ဖုသ့ၣ်နီၣ်ထီၣ်က့ၤပှၤ, ဟဲဒုးဟ့ၣ်ပလီၢ်က့ၤပှၤလၢ ထူၣ်စုညါအခီပညီ, ထူၣ်စုညါအလုၢ်အပှ့ၤ, ဒ်န့ၣ်အသိး ဟဲဒုးသ့ၣ်နီၣ်ထီၣ်က့ၤပှၤလၢ ထူၣ်စုညါန့ၣ် တမ့ၢ်ဝဲဒၣ်တၢ်ကတၢၢ်လၢပဂီၢ်ဘၣ်, မ့မ့ၢ်စ့ၢ်ကီး မ့ၢ်ဒၣ်တၢ်မၤနၢၤလၢပတၢ်အိၣ်မူ လၢပကလဲၤအီၤအဂီၢ်လီၤ. အဃိသတးဒီးကစၢ်သးဘိယွၤ စံးဘျုးနၤဒိၣ်မး လၢနဆှၢလီၤနဖိခွါတဂၤအံၤလၢ ကဟဲဟ့ၣ်ဂံၢ်ဟ့ၣ်ဘါပှၤဒီး ကဟဲဒုးသ့ၣ်နီၣ်ထီၣ်က့ၤပှၤ, ကဟဲဒုးနၢ်ပၢၢ်ပှၤ ထူၣ်စုညါအဂ့ၢ်အကျိၤဒီးကစၢ်ခရံာ်အတၢ်အဲၣ်အဂ့ၢ်အကျိၤအဃိန့ၣ်လီၤ. ဒီးပသးအိၣ်ဆၢဂ့ၤစ့ၢ်ကီး ပဖုသရၣ်လၢအတၢ်အိၣ်မူခါဆူညါပူၤစ့ၢ်ကီး ကစၢ်ယွၤကဆိၣ်ဂ့ၤဒံးအီၤ, ကစၢ်ယွၤကသူဒံးအီၤလၢဘီမုၢ်တၢ်သးခုကစီၣ်အပူၤ အါန့ၢ်ဒိၣ်န့ၢ်ဒံးအလီၢ်, ဒီးကစၢ်ယွၤကဟ့ၣ်ဂံၢ်ဟ့ၣ်ဘါအီၤတၢ်ကူၣ်သ့ဖးဘၣ်မ့ၢ်ဂ့ၤ, လၢနီၢ်ခိနီၢ်သးခံခီယာ်ဘး တၢ်ဟ့ၣ်ဂံၢ်ဟ့ၣ်ဘါ တၢ်အိၣ်ဆူၣ်အိၣ်ချ့ ကစၢ်ယွၤကဟ့ၣ်လီၤဒၣ်ဝဲလၢအတၢ်အိၣ်မူအပူၤအဃိဒီး လၢကစၢ်ယွၤအတၢ်သးခုကစီၣ်တၢ်ဖံးတၢ်မၤပူၤန့ၣ် ကမၤဘၣ်ဝဲလၢတၢ်သူၣ်မံသးမုာ် လၢတၢ်ဂံၢ်တၢ်ဘါလၢပှဲၤဃုာ်ဒီးဟံၣ်ဖိဃီဖိ လၢဘၣ်ထွဲဘၣ်ဃးဒီးကိးဒံကိးနီၢ်ဂၤဒဲးကသ့ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်ယွၤဧၢ, တဟါညါအံၤ ပသးအိၣ်ဃ့ထီၣ်တၢ်လၢနအိၣ်ဒုးအိၣ်ဝဲဒၣ်အါမံၤလီၤ. ပတထံၣ်သ့ၣ်ညါကွၢ်ဖျါတၢ်အိၣ်ဖှိၣ်အတၢ်လိၣ် ဒီးပဝဲသ့ၣ်တဖၣ်တဂၤဒီးကိးဒံကိးနီၢ်ဂၤဒဲးအတၢ်လိၣ်ဘၣ်. ဘၣ်ဆၣ်သနာ်က့ဒီး ပနၢ်ပၢၢ်ကတၢၢ်ဒီးပသ့ၣ်ညါလၢကစၢ်ယွၤအိၣ်လၢတၢ်လီၢ်ထီ, ကစၢ်ယွၤထံၣ်သ့ၣ်ညါကွၢ်ဖျါတၢ်လၢပလိၣ်ဘၣ်မ့ၢ်ဂ့ၤ, တၢ်လၢပလီကီသ့ၣ်တဖၣ်မ့ၢ်ဂ့ၤခဲလၢာ်လီၤ. ကစၢ်သးဘိယွၤ တဟါညါအံၤ ပဂံၢ်ထီၣ်ဒွးထီၣ် ပဃ့ထီၣ်လၢနအိၣ်တမ့ၢ်ကလၢာ်ဘၣ်. ဘၣ်ဆၣ်သနာ်က့ဒီး ပအးလီၤပတၢ်လိၣ် ပတၢ်မိၣ်န့ၢ် တၢ်အိၣ်ဖှိၣ်အတၢ်လိၣ်ဘၣ်ဒီး ပဝဲတဂၤဒီးကိးဒံကိးနီၢ်ဂၤဒဲး ပတၢ်လိၣ်ဘၣ်ခဲလၢာ်လၢနစုပူၤလီၤ. မၤလၢထီၣ်ပှဲၤထီၣ်န့ၢ်ဘၣ်ပှၤဒ်တၢ်ဘၣ်နသးန့ၣ်တက့ၢ်. ကစၢ်သးဘိယွၤ တဟါဒီးဆၢကတီၢ်နၣ်ရံၣ်ခဲအံၤ တၢ်ဆၢကတီၢ်လၢအိၣ်လီၤတဲာ်မ့ၢ်ဂ့ၤ, ပတၢ်လိၣ်သ့ၣ်တဖၣ်မ့ၢ်ဂ့ၤ, ပဝဲတဂၤဒီးတဂၤ ပသးသမူ ပတၢ်လဲၤခီဖျိ တၢ်ဆၢကတီၢ်ဒီး နၣ်ရံၣ်နၢ်ဖီခဲလၢာ်န့ၣ် ပဒိးအးလီၤလၢနစုပူၤလီၤ. ဆိၣ်ဂ့ၤပှၤ ပၢပှၤဆှၢပှၤ မၤလၢပှဲၤပှၤန့ၣ် ပတၢ်လိၣ်ဒ်တၢ်ဘၣ်သးန့ၣ်တက့ၢ်. ပဃ့ဒၣ်အံၤ ပတၢ်ဂ့ၤတအိၣ်ဘၣ်. ပဃ့ဒၣ်ထဲလၢနဖိခွါယ့ၣ်ၡူးခရံာ်တဂၤဃီအမံၤအဃိန့ၣ်လီၤ. ပၢ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. အးလီၤဝဲ ပသရၣ်ဒိၣ်အဲၣ်လီၤလၢရဲၣ် ဖှီၣ်ဖိဃီဖိ, ဒီးပှၤမၤသကိးတၢ်ခဲလၢာ်, ဒီးတၢ်အိၣ်ဖှိၣ်မုၣ်ခွါခဲလၢာ် ဆူကစၢ်ယွၤအတၢ်သူၣ်ကညီၤသးကညီၤအါ, ဒီးတၢ်ခုကယာ်အပူၤလီၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢဘျုးဖှိၣ်တက့ၢ်. ဒီးမ်ယွၤပာ်ထီၣ်မဲာ်လၢသုလိၤ, ဒီးဟ့ၣ်လီၤသုလၢတၢ်မုာ်တၢ်ဖိန့ၣ်တက့ၢ်. ဒီးမ်တၢ်သ့တၢ်လၢယွၤ ပၢ်ဒီးဖိခွါဒီးသးစီဆှံအတၢ်ဆိၣ်ဂ့ၤ ကလီၤဘၣ်လၢသုလိၤ ခဲဒီးလီၤထူလီၤအံၤန့ၣ်တက့ၢ်. အၤမ့ၣ်.